အီ န့ၢ်လံ န့ၢ်လံ. Oh my god ကွၢ်စးဒံၣ်, ပှၤဖီတၢ်တဂၤအံၤ, ပှၤဖီတၢ်တဂၤအံၤဒုး အိၣ်ဖဲလဲၣ်. အဝဲမၤယသ့ၣ် အဝဲဒၣ်သ့ၣ်ဒ့တဒူၣ်န့ၣ် ဝဲဘီးန့ၢ်ဝဲဒၣ်န့ၣ်. Oh my god ယကဘၣ်နၢပၠးလၢကသူတခီခီ. Good morning, good morning, brother Upro, good morning. ဂီၤလၢအဂ့ၤ, အိၣ်ဆူၣ်အိၣ်ချ့ကိးဂၤဒဲးဧါ. အနံၤနာ်က့ကဲကွၢ်ကွၢ်ကစၢ်မဲာ်ဒီး နံၤအါတဘူၣ်ဘၣ်, ကသးပှၢ်ထီၣ်ချ့ဒီး Because it's okay not to be okay. Because it's okay not to be okay. တၢ်ချံတစဲးဒီးတၢ်ချၢတနံၤညါ. ဖဲသးသဲကွဲးတၢ် Thank you, thank you. Where are you going? I'm hungry. I need food. တၢ်အံၤန့ၣ် အဝဲဒၣ်စိဒီးစဲးနီၣ်နီၤ, တၢ်အံၤစိဒီးစဲးနီၣ်. ယတမၢသုဟဲဆ့ၣ်နီၤတဲတၢ်ဖဲဘၣ်. အဝဲဒၣ်ပမ့ၢ် အဝဲဒၣ်မ့ၢ်တချုးန့ၣ် ယ live ဘၣ်နာ်က့ သုဘၣ်လဲၤကွၢ်လၢ YouTube ပူၤနီၤ. ယ live န့ၣ် ယက့ၤပာ်လီၤလၢ YouTube ပူၤတခါကတခါကိးဘျီဒဲးလီၤ. ယကၠီမူဂ့ၤ အက့ၤအိၣ်လၢသုးက့ဃုလံ, ယကၠီမူဂ့ၤအိၣ်လၢသုးရ့ၣ် 27 န့ၣ် ခဲကဲအံၤ. ယဆၢမုၢ်လၢ်လၢစီၤကွ့တဂၤ ဟဲလၢထံချၢကီၢ်ချၢတမီနၤ, ဟဲအိၣ်ဝဲ ဟဲထုးထီၣ်ဒီးတၢ်သးဝံၣ်ယဲၢ်နီတဖျၢၣ်ကဒီး, မ့ၢ်အိၣ်လၢန့ၣ်ဒုး ထုးထီၣ်တၢ်သးဝံၣ်ယဲၢ်ဒ်အဝဲတညီဘၣ်မး, ကန့ၣ်လဲၤထုးထီၣ်ကမၣ်ဝဲဘၣ်ဝဲဒၣ်အံၤန့ၣ် ပှၤလၢအံၤဒဘျီညါ ပှၤလံထီၣ်ဘၣ်လၢပှၤမဲာ်ဒီး နထုးထီၣ်တၢ်သးဝံၣ်အံၤန့ၣ် နယွဲဆဲးမနုၤလဲၣ် နတဲ, ပှၤကီၢ်သူလ့ၤအတၢ်အိၣ်မူနီၤ, KNU, KNLA သ့ၣ်တဖၣ်န့ၣ် အတၢ်အိၣ်မူန့ၣ်အိၣ်ယဲၢ်န့ၣ်လီၤ. အဝဲသ့ၣ်န့ၣ် တၢ်အိၣ်မူန့ၣ် အိၣ်ယဲၢ်န့ၣ် ဘၣ်မနုၤအဃိသတးလဲၣ်န့ၣ်, အဝဲသ့ၣ်န့ၣ် အဝဲ ကဲသိးလၢ အဝဲသ့ၣ်န့ၣ် ပကိးလၢ dictatorship သ့မး, အဝဲသ့ၣ်ဘၣ်သးပၢတၢ်လၢသုး မၤနၢၤကမျၢၢ်ထံဖိကီၢ်ဖိ မၤတၢ်လၢကစၢ်တၢ်ဘၣ်သးကယဲၢ်မ့ၢ်အဝဲသ့ၣ်စံးမၤဝဲဒၣ်န့ၣ် ကမျၢၢ်ဘၣ်ဆီ ကမျၢၢ်ဘၣ်မၤထွဲ ဒ်န့ၣ် တုၤဒၣ်လဲာ်လၢတၢ်သးဝံၣ်အပတီၢ်န့ၣ် အဝဲသ့ၣ်ဘၣ်ဟး interview အညီလၢသုသးဝံၣ်တၢ်တဖျၢၣ်န့ၣ် လၢတၢ်ဂ့ၢ်မနုၤလဲၣ်, ဘျီလဲၤ interview ဒီးကၠီအိၣ်တဂၤဒီး အဝဲဒၣ် ယိၤသး လၢအိးထီၣ်ဝဲဒၣ်တၢ်သးဝံၣ်ဘၣ်ဃးဒီးလၢမုၢ်ထူၣ်စုဖိလဲၤလီၤလၢ နေပြည်တော် တခါန့ၣ် သ့ၣ်ကလဲၤ interview ဒၣ်နထံဧါ. အဃိသတးန့ၣ် ယဆၢမုၢ်လၢ်လၢအစီၤခွ့န့ၣ် ဟဲထီၣ်ဝဲဒၣ် အဝဲဒၣ်အစီၤကွ့န့ၣ် ဟဲထီၣ်ဝဲဒၣ်လၢကီၢ်ထံချၢကီၢ်ချၢလီၤ ထုးထီၣ်ဝဲတၢ်သးဝံၣ်ကဲမ့ၢ်အါတစဲးဖိ မ့ၢ်န့ၣ် ပက translate ပၠးန့ၢ်အီၤလၢ ကီၤလၤဝါကျိာ်ဘျီန့ၣ် ပကမၢအဝဲဒၣ်ရိးပၠး rapper ပၠးဝဲဒၣ်လၢကီၤလၤဝါဒံး ကဲသိးဒီးလၢ ပှၤကသ့ၣ်ညါန့ၣ်မ့ၢ်နီၤ, ကဲသိးထံလီၢ်ကီၢ်ပူၤတၢ်အိၣ်သးသ့ၣ်တဖၣ်န့ၣ် ပှၤကသ့ၣ်ညါ မ့မ့ၢ်လၢထံလီၢ်ကီၢ်ပူၤတၢ်အိၣ်သးန့ၣ် နမ့ၢ်သးဝံၣ်လၢတၢ်သးဝံၣ်န့ၣ် အဝဲမၤသးဒ်သိးဒီးလၢအဝဲတဖျါ အဝဲဖျါနကနၣ်တမုာ်အါဘၣ်. နမ့ၢ်မၤလၢ rapper န့ၣ် အဝဲကိညၢ်တစဲးဖိ အဝဲဖျါဒ်အီၤန့ၣ် အဝဲပိၢ်ဖးထီၣ်အဝဲဒၣ် famous ထံဃီလီၤနထံဧါ. အဃိန့ၣ် ဆၢမုၢ်လၢ်လၢ စီၤခွ့ဒီး စီၤခွ့တဂၤန့ၣ် ဟဲထီၣ်ဝဲလၢထံချၢကီၢ်ချၢတထံၣ်နၤ, ဝဲန့ၣ် ထုးထီၣ်သးဝံၣ်တံၢ်လီၤ တလိၣ်တဲဆါလၢၤဘၣ် ရှင်းဝဲန့ၣ် ဘီၣ်လီၤစကဲမူ ဖးန့ၣ် တလိၣ်လၢတၢ်စံးတၢ်ကတိၤတၢ်တဲလၢၤဘၣ်ဝဲန့ၣ်, ပှၤတဂၤက့ၤဟံးထီၣ်ဟံးန့ၢ်ထံၣ်ရှူဒီး အဃိသတးန့ၣ် ခဲခဲန့ၣ် ပခဲယဟဲတဲဘၣ်ဃးဒီးဝဲဒၣ်လၢ အဝဲဒၣ်တၢ်ဆီၣ်ထွဲမၤစၢၤနီၤ, အဝဲဒၣ်အါတက့ၢ်န့ၣ် ပှၤကညီတနီၤန့ၣ် တဲလၢကိးထီၣ်မံၤတဂ့ၤ ဖိဒိၣ်မုၣ် ဘၣ်ဆၣ်သနာ်က့ ယဲယဘၣ်သးကိးထီၣ်ဘၣ်သးမးနီၤ, လၢဖံသ့ၣ်တဖၣ်အံၤ ဖံသ့ၣ်တဖၣ်အံၤန့ၣ် ဖံလဲလဲလီၤနီၤ, ဖံလဲလဲလီၤအဃိသတးန့ၣ် ကိးထီၣ်အမံၤတစဲးဖိနီၤ, ဖံတဖၣ်အံၤန့ၣ် အိၣ်ဝဲဒၣ်လၢ Minnesota စ့ဖီနီၤ, ဖံလဲလဲအံၤတဲနၤ, အဃိသတးန့ၣ် ပှၤကညီလၢဆီၣ်ထွဲမၤစၢၤဝဲဒၣ် KTLA န့ၣ် အါတက့ၢ်လၢဖံသးပှၢ်ဖုသးပှၢ်မုၣ်ကမဲဖိဃဲအဃိသတးန့ၣ်ဒီး အဝဲဒၣ် KTLA သ့ၣ်တဖၣ်န့ၣ် ဘၣ်ဒီးတၢ်ဆီၣ်ထွဲစ့ၢ်ကီးလၢကျိၣ်စ့တကး တၢ်ဆီၣ်ထွဲပၠးဝဲသ့ၣ်လၢ တၢ်ထုကဖၣ်သ့ၣ်တဖၣ်အဃိန့ၣ် KTLA န့ၣ် နီၣ်ဂံၢ်စှၤဂ့ၤ နီၣ်ဂံၢ်အါဂ့ၤ လီၤထွံဂ့ၤ လီၤယွၤဂ့ၤ ပှၤတဲအၢဂ့ၤ ပှၤတဲသီဂ့ၤ အလီၤမၢ်တန့ၢ်ဘၣ်အယ့ၢ်ပူၤန့ၣ် အဝဲဂ့ၤထီၣ်ပၠး အဝဲအါထီၣ်ပၠးအဃိသတးန့ၣ် လၢတၢ်ထုကဖၣ်သ့ၣ်တဖၣ်အနၢၤမးနီၤ. HB မနက်ဖြန်မှ YouTube မှာ ကြည့်မယ်. ဟုတ်ကဲ့ ဟုတ်ကဲ့. နည်းနည်းနောက်ကျတယ် ဒီနေ့နော်. မ့ၢ် YouTube မှာ ပြန်ကြည့် လူမ့မ့ၢ်ပြတော့ YouTube မှာပဲ ပြန်ကြည့်တယ်လေ အမရဲ့နော်. ကျေးဇူးတင်ပါတယ်ရှင့်. နီၢ်အဃိန့ၣ် အဝဲဒၣ်ပှၤကညီလၢ အဝဲမၤစၢၤဝဲဒၣ် တၢ်ဆီၣ်ထွဲမၤစၢၤလၢ အဝဲဒၣ် dollar 6 ပီၢ်နီၤ လၢအဝဲဟဲလၢ Minnesota လၢအမ့ၢ်ဝဲဒၣ်ဖံသ့ၣ်တဖၣ်န့ၣ်နီၤ, ဖံကိးကံၣ်, ဖံခုၣ်စ့, ဖံဘီ, ဖံခ့ၣ်ဖီ, ဖံဘှ့ၣ်ဖီ, ဖံကြ့လၣ်, ဖံဆၣ်ပြံ, ဖံမုၢ်စီၣ်, ဖံတၢ်ယံၣ်, ဖံလါဖိ, ဖံဖီစ့, ဖံမံကၢ, အဝဲဒၣ်ဖံ 12 ဂၤအံၤန့ၣ်နီၤ ပာ်ဖှိၣ်ထီၣ်အသးဒီးဒိးန့ၢ်ဝဲဒၣ်လၢစ့ dollar န့ၣ် 5 ပီၢ်, ဒီးနီတဂၤန့ၣ် လၢတဘၣ်သးအဲၣ်ဒိးလၢယတပာ်ဖျါထီၣ်အမံၤနီတစဲးဘၣ်တဂၤန့ၣ် dollar 1 ပီၢ်, အဃိန့ၣ် ခဲန့ၣ် အသံမကြားရဘူးလားရှင်, အသံမကြားရဘူးလား, ဘာဖြစ်လို့လဲမသိဘူးနော်, ကျမဘာမှမလုပ်ထားဘူး. အသံမကြားဘူးလားရှင်, ကြားတယ်ဆိုရင် ဟို လက်နည်းနည်းနှိပ်ပေးပါဦးရှင်. အဃိန့ၣ် ဖံဝဲဒၣ်ယဲၢ်ဂၤန့ၣ် 12 ဂၤ ပာ်ဖှိၣ်ထီၣ်အသးန့ၣ် န့ၢ်ဝဲဒၣ်လၢစ့ dollar န့ၣ် 5 ပီၢ်, ဒီးနီတဂၤလၢတဘၣ်သးပာ်ဖျါအမံၤဘၣ်န့ၣ် လၢအစၢဃီၤစ့လၢယအိၣ်န့ၣ် အဝဲဒၣ် 1 ပီၢ် ခဲလၢာ်န့ၣ် 6 ပီၢ်, ဒီးဆၢစ့ၢ်ကီးလၢအဝဲဒၣ် အကြားတယ်, ဟုတ်ကဲ့ ဟုတ်ကဲ့, ကျေးဇူးတင်ပါတယ်ရှင်. အဝဲဒၣ် ဆၢလၢသုးက့ဃုန့ၣ် အဝဲဒၣ် 4 ပီၢ်နီၤ, 4 ပီၢ်ဒုးဆၢလီၤဝံၤလံ လၢတၢ်အီၣ်တၢ်အီပှ့ၤ, လၢအဝဲခံပီၢ်န့ၣ် ခီဒုန့ၣ် ယဆိကမိၣ်ခီဒုန့ၣ် ယကဆၢလၢအဝဲဒၣ် အဝဲလၢသုးက့လွံၢ်တကပၤ လၢလိၣ်အီၣ်ဘၣ်ဝဲဒၣ်ဘုသးမ့ၢ်နီၤ, အဃိန့ၣ်ဒီး လၢတၢ်န့ၣ်အဖီခိၣ်ဒုန့ၣ် လၢသုးက့လွံၢ်န့ၣ် ဒ်သုသ့ၣ်ညါဘၣ်လီၤနီၤ, လၢအဝဲဒၣ်လၢသုးက့လွံၢ်တကပၤန့ၣ် ပှၤလိၣ်ဘၣ်အါထီၣ်ဝဲဒၣ် uniform ဒီးတၢ်စုကဝဲၤအိၣ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ် သုးရ့ၣ်အဝဲဖျါအိၣ်ထီၣ်ဝဲဒၣ်ခံရ့ၣ်အဃိသတးန့ၣ် အဝဲဒၣ်သုးရ့ၣ်န့ၣ် အဝဲအါထီၣ်ဒၣ်ခံရ့ၣ်အဃိသတးန့ၣ် တၢ်အဝဲဒၣ်သ့ၣ်ဝဲပလိၣ်ဘၣ်ဝဲဒၣ်ကမျၢၢ်တၢ်ဆီၣ်ထွဲမၤစၢၤတဆံးတက့ၢ်လီၤနီၤ. အဃိန့ၣ်ဒီး ဝဲန့ၣ်တၢ်ဒုးဘိးဘၣ်သ့ၣ်ညါနသုလီၤ. ဒီးဝဲဒၣ်ဒ်သိးဒီးနသုသ့ၣ်ညါလီၤ ဝဲ KTLA န့ၣ် တၢ်ဂံၢ်စၢ်ဘါစၢ်အိၣ်လၢ အဝဲဒၣ်တၢ်ကျိၣ်စ့တကပၤလၢတၢ်ပှ့ၤတၢ်စုကဝဲၤမ့ၢ်ဂ့ၤ ဒီးတၢ်ကိးမံၤဒဲးမ့ၢ်နီၤ ပှၤကညီလၢသူၣ်အိၣ်သးအိၣ် 10 ဂ့ၤ 20 ဂ့ၤ တဘၣ်ဂ့ၤ ဟဲစဲးသွဲးယၤသ့ ဟဲဝဲဒၣ်ပမၤသကိးပတဲသကိးသ့လီၤနီၤ. လၢအဝဲဒၣ် အဝဲ အဃိန့ၣ်ဒီး အဲၣ်ဒိးဒုးသ့ၣ်ညါဘၣ်ကမျၢၢ်ဒ်န့ၣ်လီၤနီၤ. အဲၣ်ဒိးကသ့ၣ်ဒုးသ့ၣ်ညါဘၣ်ကမျၢၢ်ဒ်န့ၣ်လီၤ. ဒီးဟဲစဲးသွဲးယၤသ့ပတဲသကိးတၢ်သ့နီၤ. ဖဲမဟါကၢၤနာ်က့ လဲၤထုးဝဲဒၣ်စ့တခါယဲ လၢပှၤဟဲစၢၤဝဲဒၣ်လၢ အဝဲဒၣ်ဝါမးမ့ၢ်နီၤ. ဝဲန့ၣ်ခီဒုန့ၣ် လဲၤဝဲဒၣ်လၢအဝဲဒၣ်သုးက့ဃုစ့ၢ်ကီးလီၤ. လၢကမၤအါထီၣ်ဝဲဒၣ်တၢ်စုကဝဲၤတဆံးတက့ၢ်နီၤ. အဃိသတးန့ၣ်ဒီး ဖဲမဟါကၢၤယတဲလၢယလဲၤလၢလၢကျဲ ယလဲၤထုးစ့အဆၢကတီၢ်န့ၣ် အဆူလါစဲ အဆူလါစဲ အဝဲဒၣ်လဲၤလၢထုးစ့အဆၢကတီၢ်န့ၣ် ယ live တခါန့ၣ် ယ phone န့ၣ် အဝဲယပာ်လၢယကါပူၤဒံးဧါ, အဝဲကိၢ်လိာ်ဘီဒုး ဘိၣ်ကဘိၣ်ဖးညါန့ၣ်, အဃိန့ၣ် ယ live တခါန့ၣ် အဝဲဒုးလံၣ်ဝံၤသးဘၣ်နီၤ. အဃိန့ၣ် လၢယ live တခါန့ၣ် အဖီခိၣ်န့ၣ် ယတဲတၢ်ဘၣ်ဃးဒီးလၢတၢ်ဆီၣ်ထွဲမၤစၢၤနီၤ, လၢပှၤကညီတနီၤနီၤဟီဒ်န့ၣ် ဖျဲးလဲလိာ်လီၤ တဲလဲလိာ်လီၤ တဲလၢသုးခိၣ်ကျၢၢ်နဒါလံၣ်အီၣ်ဒၣ်လဲလိာ်လီၤ တဲလၢကစၢ်ကျိၤကျါ တဲတပှၢ်တၢၢ်န့ၣ် ကဲထီၣ်ဆဲးတိၢ်တနီၤ တဲတပှၢ်တၢၢ်န့ၣ် ကဲထီၣ်တကျ့မဲာ်တနီၤလံ, ဒီးတကျ့ပၠးန့ၣ် ဘျီၣ်ပၠးတနီၤလံ, ဒီးအဝဲဒၣ်တဲတပှၢ်တၢၢ်န့ၣ် စုတိာ်ခီၣ်တိာ်ပၠးတနီၤလံ. အဘၣ်ဆၣ်သနာ်က့ဒီး ခီဖျိလၢပှၤဆၢထၢၣ်လၢတၢ်မ့ၢ်တၢ်တီအဃိန့ၣ် တၢ်ထံကစၢ်ကီၢ်ကစၢ်ကွၢ်လီၤဝဲဒၣ်အဃိန့ၣ်ဒီး အဝဲဒၣ်ဘၣ်ဆိၣ်ဂ့ၤဝဲဒၣ်ထီဘိလီၤမ့ၢ်နီၤ. အဃိန့ၣ် ပှၤကညီလၢ အဝဲဒၣ်ဆီၣ်ထွဲမၤစၢၤဝဲဒၣ် KTLA လၢမုၢ်မဆါတနံၤအံၤ ဖဲပှၤကတဲနာ်က့သးတဒ့ဒီဘၣ်, ဖဲပှၤကတဲနာ်က့ အဝဲဒၣ်သးတဟးဂီၤဘၣ်သ့ၣ်တဖၣ်န့ၣ်နီၤ, ယအဲၣ်ဒိးစံးဘျုးဘၣ်နသုလၢမုၢ်မဆါတနံၤညါအံၤလၢယ live တခါအံၤအဖီခိၣ်လီၤမ့ၢ်နီၤ. တမံၤဂ့ၤတမံၤဂ့ၤန့ၣ် ပှၤကညီလၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ ဒီးလၢ KNLA တကပၤမ့ၢ်ဂ့ၤ လၢအဝဲဒၣ် ကီၢ်ပူၤလၢယိၤကီၢ်မ့ၢ်ဂ့ၤ ကီၢ်ပယီၤသ့ၣ်တဖၣ်မ့ၢ်ဂ့ၤန့ၣ် အါတက့ၢ်လၢပမ့ၢ်တဲသကိးဘၣ်တၢ်န့ၣ် အဝဲသ့ၣ်ကတဲဒၣ်လၢ KTLA န့ၣ် ဒ်န့ၣ်တအိၣ်ဘၣ်. ဘၣ်ဒီးပှၤသုးမုၢ်သံၣ်ဘိလၢအသူၣ်အသးဂ့ၤသးဝါ တမ့ၢ်လၢအဘၣ်ဆဲးလီၤသးလၢ NCA သ့ၣ်တဖၣ်အဒံၣ်အဖိအဆွေမျိုးဘၣ်သ့ၣ်တဖၣ်န့ၣ် ခီဒုန့ၣ် လၢကတဲအၢတဲသီဒၣ် KTLA အတၢ်ဆၢထၢၣ်အံၤလၢတဂ့ၤတဝါဘၣ်သ့ၣ်ဂ့ၤ တအိၣ်စ့ၢ်ကီးဘၣ်. အဃိန့ၣ်ဒီးပထံၣ်ဘၣ်စ့ၢ်ကီးလၢ Thank you, thank you. အဝဲဒၣ်ဝဲန့ၣ် ပထံၣ်ဘၣ်စ့ၢ်ကီးဝဲဒၣ် ပထံၣ်ဘၣ်စ့ၢ်ကီးဝဲဒၣ်လၢကမျၢၢ်နာ်က့န့ၣ် အဝဲဒၣ်လီၢ်ကီတၢ်သဘျ့လီၤ. ကမျၢၢ်နာ်က့န့ၣ် လီၢ်ကီဒၣ်ပယီၤသုးမီၤစိရိၤလၢပျီပျီရှဲရှဲလီၤ. တလီၢ်ကီဒၣ်တရူးလၢအထံလီၢ်ကီၢ်ပူၤဘၣ်, တလီၢ်ကီဒၣ် Russia လၢအထံလီၢ်ကီၢ်ပူၤဘၣ်, တလီၢ်ကီဝဲဒၣ် ပယီၤအိၣ်လၢအထံလီၢ်ကီၢ်ပူၤဘၣ်, ဘၣ်သးထဲလၢပှၤကညီအိၣ်လၢအထံလီၢ်ကီၢ်ပူၤ ဒ်သိးဒီးလၢကီၢ်သူလ့ၤအသုးမုၢ်ဒိၣ်အတၢ်ဆၢထၢၣ်တဘျီညါအံၤဒ်လီၤနီၤ. အဃိန့ၣ်ဒီးအဝဲသ့ၣ်နာ်က့န့ၣ် အိၣ်နၢ်အိၣ်ဒၣ်လဲာ်လၢ KNLA အကျါနာ်က့ အဝဲသ့ၣ်ခိၣ်နၢ်သ့ၣ်တဖၣ်တၢ်ဖံးတၢ်မၤမတၤဒ်လဲၣ်န့ၣ် အဝဲသ့ၣ်နာ်က့အိးထီၣ်မဲာ်ကယီကယီလံ. အဝဲသ့ၣ်တဲထီၣ်တၢ်တဲလီၤတၢ်အပိၢ်စၢ်န့ၣ် အဃိသတးန့ၣ်ဒီး အဲၣ်ဒိးတဲဘၣ်ကမျၢၢ်ထံဖိကီၢ်ဖိတခါလၢ ပပာ်ဖျါသုတၢ်ဂ့ၢ်တၢ်ကျိၤမ့ၢ်တသ့ခဲလၢာ်ဘၣ်နာ်က့န့ၣ် သုဘၣ်သ့ၣ်ညါတခါလၢ တၢ်လၢ KTLA န့ၣ် တမ့ၢ်အိၣ်ထဲလၢသုးက့တၢလၢ အဝဲဒၣ်အိၣ်ထဲလၢသုးက့ အဝဲဒၣ်လွံၢ်လၢသုးက့ဃုခံဘ့ၣ်ဘၣ်နီၤ. အဝဲဒၣ် KTLA န့ၣ် အိၣ်သူၣ်လီၤသးလၢတၢ်လီၢ်ကိးတီၤဒဲးလီၤ. ဘၣ်ဆၣ်နာ်က့န့ၣ် ပှၤပာ်ဖျါဝဲတသ့ဘၣ်ကအိၣ်ပှၤနီၤ. ဘၣ်မနုၤအဃိသတးန့ၣ် လၢတၢ်ဘံၣ်တၢ်ဘၢမ့ၢ်ဂ့ၤ လၢတၢ်ဖံးတၢ်မၤသ့ၣ်တဖၣ်န့ၣ် အတဝံၤတတဲာ်ဘၣ်သ့ၣ်တဖၣ်အိၣ်က့ၤ ဘၣ်ဒ်န့ၣ်လၢအဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်တဝံၤဒံးဘၣ်ကအိၣ်စ့ၢ်ကီးလီၤ. လၢတၢ်န့ၣ်အဖီခိၣ်န့ၣ် ပတပာ်ဖျါဝဲဒၣ်ခဲလၢာ်ဘၣ်နီၤ. အိၣ်ယစုဖှံညါဒီး my watch အဝဲဒၣ်အဃိသတးန့ၣ် လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် ပှၤကညီတနီၤနီၤလၢ ဃါလီၤတၢ်လၢကဲထီၣ်ဆဲးတိၢ်တနီၤလံ ဃါလီၤတၢ်လၢကဲထီၣ်တကျ့မဲာ်လံသ့ၣ်တဖၣ်န့ၣ် ခီဒုန့ၣ် အဝဲသ့ၣ်တသ့ၣ်ညါဘၣ်မ့ၢ်နီၤ. ဘၣ်မနုၤအဃိသတးလဲၣ် အဝဲသ့ၣ်သ့ၣ်ညါလၢကဘၣ်တဲအၢတဲသီတဲဟးဂီၤဒၣ် KTLA လီၤ. အဃိသတးန့ၣ် အဝဲသ့ၣ်တလၢကဘၣ်ဟးဃုသ့ၣ်ညါ ကဘၣ်ဟးဖးလူၤဖးလံာ်အီၤဒုတသ့ၣ်ညါဘၣ်အဃိန့ၣ်ဒီး အဝဲသ့ၣ်တဲတၢ်ဒီး အဝဲတၢ်ကဲထီၣ်သးလၢထံလီၢ်ကီၢ်ပူၤအီၤဒုန့ၣ် လီၤဆီဆီလိာ်သးအဃိန့ၣ် အဝဲဒၣ်ပမဲာ်ဆှးလၢအဂီၢ်နာ်က့ပမၤတဘၣ်မ့ၢ် တၢ်ဝဲပှၤမဲာ်သၣ်ချံလၢအကဲန့ၣ် မဲာ်သၣ်ချံလၢအကဲလီၤ နထံၣ်ဧါ နကွၢ်စၢ်ပယၤမ့ၢ် ကဲသိးဆၢတိၢ်သ့ၣ် ကဲသိးဆၢတိၢ်သ့ၣ် အဝဲဒၣ်ခံဖျိ ဘၣ်ဒီး ပှၤဝါအီၤဒီးတန့ၢ်ဘၣ်လၢၤက့ၤဘၣ် ပှၤဝါက့ၤပီၢ်ယၤလၢအမၤသးပှၢ်ဒီးမ့ၢ်မဲာ်တဆှးဒီး အဃိသတးန့ၣ် ပှၤဒ်န့ၣ်တကလုာ်န့ၣ်ခီဒုန့ၣ် ပှၤမ့ၢ်ရှင်းပြဖဲရှင်းပြနာ်က့ တမ့ၢ်လၢအနၢ်ပူၤနၢ်တ့ၤအိၣ်ဘၣ်မ့ၢ်နီၤ. အဃိန့ၣ် ခံလါအတီၢ်ပူၤအီၤဒုန့ၣ် ယဃ့ထီၣ်ဝဲဒၣ်ဆဲးတိၢ်လၢ အဝဲကဆၢထၢၣ်လၢအကစၢ်ခီ, ကမၤတၢ်လၢအကစၢ်ခီ, ကကဲဝဲဒၣ်မိၢ်လၢအဂ့ၤတဂၤ, ဒီးတဃၣ်ညါအံၤန့ၣ် အဝဲတဟးဟံးလၢၤပှၤဖိပှၤဝၤလၢၤဘၣ်က့ၤ, ဘၣ်ဒုန့ၣ် တအီၣ်လၢၤပဒိၣ်တၢ်မၤစၢၤလၢၤဘၣ်က့ၤ, တၢ်သ့ၣ်တဖၣ်န့ၣ်ခီန့ၣ် ဆိကမိၣ်န့ၣ် ဆၢမုၢ်လၢ်လၢ အဝဲဒၣ်အကဟဲတီၣ်ဖျါထီၣ်ယၤလၢခံလါအတီၢ်ပူၤမ့ၢ်နီၤ. ဘၣ်မတၤဒုအဃိသတးလဲၣ် နီၢ်ကစၢ်တဂၤတၢ်ဂ့ၢ်မး အဝဲတီၣ်ဖျါထီၣ်ဝဲမ့ၢ်တသ့ဘၣ်, နီၢ်တဂၤတဂၤတၢ်ဂ့ၢ်မးတီၣ်ဖျါထီၣ်ဝဲမ့ၢ်တဘူၣ်ဘၣ်ခီဒုဒီးန့ၣ် အကပာ်လီၤသး, အကပာ်လီၤအသးလၢ အဝဲဒၣ်ယၤယမၤလၢ KNU, ယအိၣ်လၢ KNU, KNU အသွံၣ် ကီၢ်သူလ့ၤအသွံၣ် အီၣ်ယအိၣ်ဖျဲၣ်လၢသုးက့လွံၢ် ယ represent သုးက့လွံၢ် ဝဲန့ၣ်န့ၣ်မျိုးန့ၣ် သုးက့လွံၢ်န့ၣ် ပကဘၣ်ကွၢ်က့ၤအီၤလၢ အပတီၢ်အိၣ်ထဲသိးဒီး ပှၤကညီလၢကၢၣ်သံကျူသံတဖံးအီၣ်မၤအီၣ်ဘၣ်တဂၤလၢ်န့ၣ် ပ စိဖၠးဝဲဒၣ်အလုၢ်အပှ့ၤ ပမၤန့ၢ်အတၢ်ဘိယဲန့ၣ်သ့သ့မ့ၢ်နီၤ. အဃိန့ၣ်ဒီး တဲခီ တၢ်ဆီၣ်ထွဲမၤစၢၤလၢ KTLA အဂီၢ်န့ၣ် အတလီၤစှၤဘၣ် ဒီးကမျၢၢ်နာ်က့န့ၣ် အါထီၣ်ကွ့ၢ်ကွ့ၢ်လီၤနီၤ. အဃိန့ၣ် လၢမဟါကၢၤတခါလၢ အဝဲဒၣ် အဝဲဆဲးတိၢ်ဖျိတဖျၢၣ်န့ၣ်နီၤ, ဖဲမဟါကၢၤဆဲးတိၢ်ဖျိတဖျၢၣ်န့ၣ် တဲလၢ KTLA န့ၣ် ဟးထၢဒၣ်တၢ်ခိတၢ်သွဲ ဒီး KTLA န့ၣ် ဟးထၢဒၣ်တၢ်ခိတၢ်သွဲလၢကမျၢၢ်ထံဖိကီၢ်ဖိအအိၣ်, ဒီးအဝဲဒၣ်လၢထၢတၢ်ခိတၢ်သွဲလၢကမျၢၢ်ထံဖိကီၢ်ဖိအအိၣ်အဖီခိၣ်န့ၣ် လၢကမျၢၢ်ထံဖိကီၢ်ဖိသ့ၣ်တဖၣ် အဝဲဒၣ်အအိၣ်န့ၣ်နီၤ တမ့ၢ်ဒၣ်တၢ်မ့ၢ်တၢ်တီဘၣ်, ဒီးကမျၢၢ်လၢအဝဲဒၣ်ဆှၢထီၣ်န့ၢ်အတၢ်ကစီၣ်နာ်က့ တမ့ၢ်လၢကမျၢၢ်ဘၣ်. ကဲဒၣ်ပှၤသုးမုၢ်သံၣ်ဘိလၢအမ့ၢ်ဝဲဒၣ်ကၠီၤဖိလ့သ့ၣ် ကၠီၤလါဒိၣ်သ့ၣ်အပှၤ လၢအဝဲဒၣ် သူၣ်က့ၤသးက့ၤဝဲဒၣ်လၢ KTLA န့ၣ် ကမျၢၢ်အဲၣ်ဘၣ်ကွံဘၣ်အီၤ, KTLA န့ၣ် ခီဖျိလၢဟးက့ၤဆီလီၤသးလၢတၢ်လီၢ်တခါအံၤ ဟးက့ၤဆီလီၤသးလၢတၢ်လီၢ်တခါအံၤနီၤ. အဝဲဒၣ်ယအိၣ်လၢတၢ်ပျီပူၤလၢအဝဲတဖျါဘၣ်, ဟဲက့ၤဆီလီၤသးလၢတၢ်လီၢ်တခါအံၤနီၤ. ဟဲက့ၤဆီလီၤသးလၢတၢ်လီၢ်တခါအံၤန့ၣ် အဝဲဒၣ်ခီဖျိလၢကမျၢၢ်ထံဖိကီၢ်ဖိသ့ၣ် Happy Sunday, Happy Sunday, Happy Sunday, တၢ်တဲဒၣ်လၢတၢ်ပျီပူၤ Happy Sunday မ့ၢ်တိလီၤသးလၢတရီဘၣ်. အဝဲဒၣ်အဃိသတးန့ၣ် ဘၣ်ဃးဒီးဝဲဒၣ်လၢအဝဲသ့ၣ်ဟဲက့ၤသူၣ်ထီၣ်ဒၣ်တၢ်လီၢ်တၢ်ကျဲလၢတၢ်တခါအံၤမ့ၢ်နီၤ. ဟဲက့ၤသူၣ်ထီၣ်တၢ်လီၢ်တၢ်ကျဲတခါအံၤန့ၣ် အဝဲဒၣ် ဆၢတိၢ်လၢအဖျိတဖျၢၣ်န့ၣ် အဝဲတဲဒၣ်လၢ အဝဲသ့ၣ်က့ၤဆီလီၤသးဖဲန့ၣ် ဟးထၢဆူၣ်ထၢကၠီၤဒၣ်ကမျၢၢ်ထံဖိကီၢ်ဖိ အဝဲဒၣ်တၢ်ခိတၢ်သွဲ လၢဝးတမ့ၢ်ဘၣ်. အဝဲသ့ၣ်က့ၤဆီလီၤသးဖဲန့ၣ် ခီဖျိလၢကမျၢၢ်ဃ့ထီၣ်ဝဲဒၣ်အဃိသတးန့ၣ် က့ၤဆီလီၤသး ဒီး ဖဲန့ၣ်အဖီခိၣ်န့ၣ် အဝဲသ့ၣ်ကိးဘါယွၤ ဖဲမဟါကအပူၤဂ့ၤ 2 သီန့ၣ် အဝဲသ့ၣ်ကိးဘါယွၤ လၢအဝဲသ့ၣ်သူၣ်ထီၣ်ဝဲဒၣ်အတၢ်ဟုအတၢ်လီၢ်တၢ်ကျိၤဝံၤလံ, ဒီးတၢ်ဘၣ်ဃးဒီးအဝဲသ့ၣ်ကသ့ၣ်က့ၤသူၣ်ထီၣ်တၢ်လီၢ်တၢ်ကျဲဖဲန့ၣ် ကဲတဘၣ်ဃးလၢပိာ်စၢ်လိဘၣ်. တၢ်လၢပိာ်စၢ်လိန့ၣ် အဝဲတအိၣ်ဝဲဒၣ်လၢသုးက့လွံၢ်ဟီၣ်ကဝီၤအပူၤဘၣ်. ခဲခဲအံၤန့ၣ် ပိာ်စၢ်လိန့ၣ် လဲၤလီၤက့ၤလီၤလၢသုးက့လွံၢ်ဟီၣ်ကဝီၤပူၤ က့ၤကွၢ်တၢ်လီၢ်တၢ်ကျဲ လၢအမူဒါမ့ၢ်က့ၤအိၣ်ကဒါန့ၣ် အကက့ၤဆီလီၤသးဖဲလဲၣ်ဖဲလဲၣ် က့ၤကွၢ်ဒၣ်တၢ်လီၢ်တၢ်ကျဲလီၤ. ဒီးသုးခိၣ်ထူထူသ့ၣ်တဖၣ်အံၤ သုးခိၣ်ကီးရီရီသ့ၣ်တဖၣ်အံၤ က့ၤဆီလီၤသးတၢ်လီၢ်ဝဲန့ၣ် လၢကဟးထၢထံဖိကီၢ်ဖိကမျၢၢ်တၢ်ခိတၢ်သွဲန့ၣ် လၢဝဲတမ့ၢ်ဘၣ်. ကဲဒၣ်တၢ်တဲဟးဂီၤ တၢ်တဲဟးဂီၤဒၣ်လၢတမံၤလၢ သုး KTLA က့ၤအိၣ်ဒၣ်ဖဲန့ၣ် အဝဲမ့ၢ်တဘူးနီၢ်ဆိလၢ အဝဲဒၣ်ကါကျဲသ့ၣ်မတၤဒုသ့ၣ်ဘၣ် အိၣ်လၢတၢ်လီၢ်ကဒုပူၤဖးယံာ်ညါ, လၢအဝဲသ့ၣ်ထၢဝဲဒၣ်တၢ်ခိတၢ်သွဲန့ၣ် သုးခိၣ်ကီးရီရီတဲယၤခီဒုန့ၣ် တဲဒၣ်လၢပထၢတၢ်ခိတၢ်သွဲန့ၣ် ပထၢလၢ ကိးမံၤလၢ အဟဲလီၤမၤလၢပူၤထူပူၤ လၢအဝဲဒၣ် ပှၤကညီလၢဟဲလၢကိးမံၤသ့ၣ်တဖၣ်လီၤမ့ၢ်နီၤ, တမ့ၢ်ပှၤဝံစိာ်တီၢ်ဆၢတၢ်ဖိလၢ အဝဲဒၣ်ဘျီဒီးပတလဲၤထၢလၢကမျၢၢ်ပူၤ ကမျၢၢ်ကျါမတၤဒုတအိၣ်ဘၣ်. အဃိသတးန့ၣ်ဒီး ဘၣ်ဃးဒီးနီၢ်ဆဲၣ်တိၣ်တဲလၢ KTLA အတၢ်ထၢတၢ်ခိတၢ်သွဲန့ၣ် လၢဝဲတမ့ၢ်ဘၣ်. မ့မ့ၢ်ဘၣ်ဖုးဒ်သိးဒီးအဝဲတဲဝဲသၢပျၢၤန့ၣ် မ့ၢ်ကၠီဖိလ့တဂၤန့ၣ် တကျိးတကျါဘၣ်ခီဧါ, ကဲသုးက့ခိၣ်ကဲပျုၢ်ကဲစှီၤဒၣ်ဖဲလၢသုးက့ခိၣ်ဆ့ၣ်နီၤဒီးဖဲန့ၣ်ဘျီဟးဟံးဒီး အဝဲအယီၤဖးအဖိအမါဖဲန့ၣ်ဘျီ သးပ့ၤနီၣ် focus က့ၤတၢ်လၢအထံဖိကီၢ်ဖိအအိၣ်ဟီဧါ. ဒီးပှၤလဲၤ ပှၤမ့ၢ်လဲၤထၢတၢ်ခိတၢ်သွဲကဲကဲန့ၣ် ကမျၢၢ်ထံဖိကီၢ်ဖိမ့ၢ်လဲၤကွဲးထီၣ်လၢကီၢ်ဆၣ်ကီၢ်ရ့ၣ်ခိၣ်ဒီး ဟံးန့ၢ်အရ့သု မၤသု ဘၣ်လဲၣ်. တၢ်လၢတကြၢးတဘၣ်ဘၣ် တၢ်ကမၤဟးဂီၤဒၣ်ထံဖိကီၢ်ဖိကမျၢၢ်အတၢ်ခွဲးတၢ်ယာ်မ့ၢ်ဂ့ၤ မၤအၢမၤနးထံဖိကီၢ်ဖိကမျၢၢ်မ့ၢ်ဂ့ၤန့ၣ် တမ့ၢ်ဒၣ်သုးမုၢ်ဒိၣ်ဒီနီတဖုအတၢ်ဖံးတၢ်မၤဘၣ်. အဃိန့ၣ်ဒီး ပာ်လီၤသးလၢကညီဒီကလုာ်စၢဖှိၣ်ကရၢ မတၤဒုကရၢ မတၤဒုကရၢဒီး တလိၣ်တဲအၢတဲသီဘၣ်. မ့တမ့ၢ်ဘၣ်န့ၣ် တလိၣ်တဲဘၣ်. မ့မ့ၢ်ခီဒုန့ၣ် take action နီၤ, take action မၤလၢအဂ့ၤကတၢၢ်, တီၢ်လၢကီၢ်ရ့ၣ်ကီၢ်ဆၣ် တီၢ်ထီၣ်တီၢ်ထီၣ်ဖဲလဲၣ်ဖဲလဲၣ်မ့ၢ်ဝံၤလီၤဒုန့ၣ် ဟံးန့ၢ်ဂ့ၢ်ဝီ အဘၣ်လဲၣ် တမၤယဲန့ၣ် ဘၣ်တဲဘၣ်ဟဲဆှၢထီၣ်တၢ်ကစီၣ်လၢ ဆၢတိၢ်လၢအဖျိတဖျၢၣ်န့ၣ် အအိၣ်မး ဆၢတိၢ်ဘၣ်တဲဟးဂီၤမးအလီၢ်တအိၣ်ဘၣ်. သုကဲခိၣ်ကဲနၢ်ဒီး သုအိၣ်လၢသုစိသုကမီၤတမ့ၢ်ယါ, သုအိၣ်လၢသုးက့လွံၢ်န့ၣ် သုစိသုကမီၤဒိၣ်ကတၢၢ်လီၤဒီး မၤစၢၤထံဖိကီၢ်ဖိကမျၢၢ်ဒီးဟံးန့ၢ်ဂ့ၢ်ဝီသုတမ့ၢ်ယါ. အဃိန့ၣ် မၤလၢအဂ့ၤကတၢၢ်သု, ဘၣ်ဃးဒီးတၢ်တဲလၢ ဟံးန့ၢ်ဝဲဒၣ် တၢ်ခိတၢ်သွဲမ့ၢ်ဂ့ၤန့ၣ် ကမျၢၢ်ထံဖိကီၢ်ဖိန့ၣ် အၢၣ်လီၤဝဲဒၣ်မိၢ်မိၢ်နီၢ်နီၢ်, ကမျၢၢ်ထံဖိကီၢ်ဖိန့ၣ် အၢၣ်လီၤဝဲဒၣ် KTLA လၢခါက့ၤဆီလီၤသးဖဲန့ၣ်န့ၣ် ဃ့ဝံသးစူၤဝဲဒၣ်လၢခါက့ၤဆီလီၤသးဖဲန့ၣ်ဒံး. အဃိန့ၣ် ခဲခဲအံၤန့ၣ် လၢ KTLA က့ၤဆီလီၤသးအတၢ်လီၢ်ဖဲန့ၣ် အဖီခိၣ်န့ၣ် အဝဲသ့ၣ်တဘၣ်သးဝဲဒၣ်ဘၣ်, ကၠီၤဖိလ့သ့ၣ်တဘၣ်သးဝဲဒၣ်ဘၣ်, အဘၣ်လဲၣ် ခီဖျိလၢ အဝဲဒၣ် အဝဲသ့ၣ်န့ၣ် ဆီလီၤဝဲဒၣ်ကျဲတဘိန့ၣ် အဝဲသ့ၣ်ဆီလီၤဝဲဒၣ်က့ၤယဲၢ်ဖျၢၣ်ဃုဖျၢၣ်ညါ, ဆီလီၤဝဲဒၣ်က့ၤယဲၢ်ဖျၢၣ်ဃုဖျၢၣ်န့ၣ် အဝဲဒၣ်ထၢဝဲဒၣ်တၢ်ခိတၢ်သွဲလၢပှၤမၤပနံာ်တၢ်ကး ပှၤဆှၢထီၣ်ဆှၢလီၤ ပှၤကညီကဲရံၤသ့ၣ်တဖၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ KTLA န့ၣ် အဝဲထၢဝဲဒၣ်တခါလၢ ပှၤကိးမုၢ်နံၤဟဲလီၤမၤမါ ဟးက့ၤထီၣ်ကျဲန့ၣ် အဝဲသ့ၣ်ထၢဝဲတပူၤ. ဘၣ်မနုၤအဃိသတးလၢအဝဲသ့ၣ်ဘၣ်သူၣ်က့ၣ်သးက့ၣ်လၢ KTLA အဖီခိၣ်လၢ ထၢဝဲဒၣ်လၢကိးမုၢ်နံၤအအိၣ် တထၢလၢကမျၢၢ်ဖိအအိၣ်ဘၣ်. ဘၣ်လဲၣ် စ့လၢ KTLA ဒိးန့ၢ်ဘၣ်အဝဲသ့ၣ်တဖၣ်န့ၣ် အဝဲသ့ၣ်လီၤကီဝဲဒၣ် အဝဲသ့ၣ်လီၤကီဝဲဒၣ်ခီဖျိလၢတန့ၢ်ဘၣ်ဝဲဒၣ်ဘၣ်အဃိသတးန့ၣ် အဝဲသ့ၣ်ဘၣ်ဆှၢထီၣ်ဒၣ်တၢ်ကစီၣ်လၢ ဆၢတိၢ်လၢအဖျိတဖျၢၣ်န့ၣ် အအိၣ်လၢကဘၣ်တဲတရီတပါဒၣ်လၢ ဟ့ၣ်လီၤ wrong information, false information လၢထံဖိကီၢ်ဖိသ့ၣ်တဖၣ်လၢကထံၣ်လၢ KTLA န့ၣ် ကဲဒၣ်တၢ်ကရၢကရိတဖုလၢ ကဲထီၣ်ဝဲဒၣ် အဝဲဒၣ်ဟးထၢဆူၣ်ထၢကၠီၤတၢ် မၤဆူၣ်မၤကၠီၤတၢ် ဒ်သိးဒီးယတဲဝဲဒၣ် KNU ထၢဆူၣ်ထၢကၠီၤဝဲဒၣ်သုး ထၢဆူၣ်ထၢကၠီၤတၢ်သူၣ်ခိၣ်တၢ်သွဲ တုၤဒၣ်လဲာ်ကမျၢၢ်ထံဖိကီၢ်ဖိဟ့ၣ်တန့ၢ်ဘၣ်နာ်က့ ဘၣ်စံၣ်လီၤလဲၤအိၣ်လၢထံဆၢကီၢ်ဆၢ ဟဲပံးဝဲဒၣ်ကမျၢၢ်ထံဖိကီၢ်ဖိအဟံၣ်လၢက့ၤဒီးဟံၣ်ပူၤသုတသ့တဂ့ၤ. ခီဖျိလၢယတဲဒ်န့ၣ်အဃိန့ၣ် အဝဲကဘၣ်တဲကၣ်က့ၤဝဲဒၣ် KTLA ဒ်န့ၣ်လီၤ. အဃိန့ၣ် နီၢ်ဆၢတိၢ်အတၢ်ကစီၣ်ခီဒ်န့ၣ် ပထံၣ်ဘၣ်ဝဲဒၣ်လၢ ကၠီမူရၤ ဖးဒၣ်ပံး မၤထီၣ်ဒၣ် Facebook account လၢယမံၤ လၢ အဝဲဒၣ် Facebook account တဖျၢၣ် fake Facebook မ့ၢ်နီၤ. ဘၣ်န့ၣ် အဝဲအလဲၤ share န့ၢ်နီၢ်ဆၢတိၢ်အတၢ် ဘၣ်မနုၤအဃိသတးလဲၣ် ခီဖျိလၢယတဲလၢနီၢ်ဆၢတိၢ်န့ၣ် တဲတဂၤ share တဂၤအဃိန့ၣ် ခဲခဲအါထီၣ်လၢဖးဒၣ်ပံးအ Facebook account လၢအသီတဖျၢၣ်တဂၤ အဝဲအသီတဖျၢၣ်တခါလၢ လဲၤ share န့ၢ်နီၢ်ဆၢတိၢ်အတၢ် ဝဲန့ၣ် အဝဲကဲဒၣ်သုးခိၣ်ဝါဒိၣ် သုးခိၣ်ဝါဒိၣ်အပုၢ်နီၤ အဝဲန့ၣ် တၢ်အိၣ်ဖှိၣ်သရၣ်ဖးဒိၣ်လံာ်စီဆှံကၠိ ခိၣ်ဖးဒိၣ်လၢအဘဲကျိးအပူၤနီၤ န့ၣ်အပုၢ်အတၢ်အိၣ်မူအသကဲးပဝးဟးမၤအီၤန့ၣ် Facebook account လၢ fake ဘၣ်န့ၣ် ဟးဆိၣ်ဟးထုပှၤညီ ဒီးဟးတဲပှၤညီ တဲတရီတပါပှၤညီနီၤ ဝဲန့ၣ်တၢ်အိၣ်ဖှိၣ်သရၣ်အပုၢ် လၢအမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့တဂၤလီၤ. ဘၣ်ဆၣ်နာ်က့ဒီး အဆွေမျိုးန့ၣ် အါလၢ PC BGF အဃိန့ၣ် ပှၤမ့ၢ်တဲဆါဝဲဒၣ် PC BGF န့ၣ် လၢဝဲတူၢ်ဝဲတန့ၢ်ဘၣ်အဃိန့ၣ် မၤပ့ၤပိာ်ဒၣ် မၤသဘံၣ်သဘုၣ်ဒၣ်ဒီဒူၣ်လၢထံချၢကီၢ်ချၢ ဘၣ်ဆၣ်သနာ်က့ အဝဲပျးအမဲာ်သၣ်တဘူၣ်ဘၣ်ဒီး ပှၤတသ့ၣ်ညါအီၤဘၣ်ဒီး မၤဝဲဒၣ်ဖဲကမၤနာ်က့ အဝဲဖျိးစိတန့ၢ်ဝဲဒၣ်ဘၣ်န့ၣ် အဃိန့ၣ်ဒီး ဘၣ်ဃးဒီးတၢ်ဆီၣ်ထွဲ ဘၣ်ဃးဒီးအဝဲဒၣ် တၢ်ထၢတၢ်ခိတၢ်သွဲလၢသုးက့လွံၢ်ဟီၣ်ကဝီၤပူၤလၢ ဆဲးတိၢ်ဖျိတဖျၢၣ်န့ၣ် တဲလီၤဒၣ်န့ၣ် လၢဝးတမ့ၢ်ဘၣ်, ဒီးတမ့ၢ်ဝဲဒၣ်လၢအဝဲတဲဒ်သိးဒီးအဝဲတဲဒၣ်ဘၣ်. ကမျၢၢ်ထံဖိကီၢ်ဖိတဆှၢန့ၢ်အတၢ်ကစီၣ်နီတမံၤဘၣ်. အိၣ်ထီၣ်တၢ်အသုးရ့ၣ် 10 လၢအသးသူၣ်ကဲၤသးကဲၤဒၣ် KTLA ဒိးန့ၢ်ဘၣ်တၢ်ခိတၢ်သွဲလၢ ကိးပနံၤသ့ၣ်တဖၣ်ဟဲလီၤမၤ mine ဟဲလီၤမၤလၢာ်သ့ၣ်တဖၣ်အိၣ်န့ၣ် လီၤကီဝဲဒၣ် သူၣ်လီသးကွံဝဲဒၣ်ပှၤတၢ်မ့ၢ်နီၤ. ကဲသိးဒီးလၢ KTLA သုအီၣ်ဘၣ်တဂ့ၤ အဝဲသ့ၣ်န့ၣ် ဘၣ်သးဒိးန့ၢ်ဘၣ်ဝဲတဂၤလီၤ. အဝဲသ့ၣ်မးန့ၣ် ဆီလီၤဝဲဒၣ်အဂ့ၤန့ၣ် ယဲၢ်ဖျၢၣ်ဖျၢၣ် ဃုဖျၢၣ်ဖျၢၣ် ကျဲတဘိန့ၣ် ကတၢၢ်တၢၢ် ဆီညါန့ၣ် ဆီဃုာ်လၢဆီန့ၣ် ဃ့ဘၣ်လၢကမျၢၢ်ထံဖိကီၢ်ဖိတကးဒံးဘၣ် တမ့ၢ်လၢဃ့လၢ ကိးပနံၤဟဲလီၤမၤထူဟဲလီၤမၤထးဘၣ်နီၤ. ဃ့ဃုာ်လၢကမျၢၢ်ထံဖိကီၢ်ဖိ တကးဒံးဘၣ်န့ၣ် တုၤလၢကမျၢၢ်ထံဖိကီၢ်ဖိန့ၣ် အဝဲသ့ၣ်လဲၤသးမၢဝဲဒၣ် တဂၤန့ၣ် အဝဲဒၣ်တမၢ တဂၤန့ၣ်တမၢ ဒိၣ်ဂ့ၤဆံးဂ့ၤသးပှၢ်တုၤလၢအဝဲအီနုၢ်န့ၣ် အဝဲသ့ၣ်သးမၤဝဲဒၣ်ကဲန့ၣ် ဟံၣ်တဖျၢၣ်တဖျၢၣ်န့ၣ် ပှၤဟံၣ်ဖိဃီဖိတဖျၢၣ်တဖျၢၣ် အမ့ၢ်အိၣ်ဝဲဒၣ် ယဲၢ်ဃိးဂၤခွံဂၤ ပှၤကဘၣ်ဟ့ၣ်တလါတကလးသ့ၣ်တကလး ယဲၢ်ဃိးမၢခွံမၢ မတၤတဂၤလဲၣ် က့ကိၣ်နထံဧါ. အဃိန့ၣ် အဝဲသ့ၣ်န့ၣ် မၤဝဲဒၣ်ပတီၢ်တထဲန့ၣ်ညါ အသးကိၢ်လၢအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အကဖျါထီၣ်လၢ KTLA အဝဲဒၣ်မၤတၢ်ကစီၣ်သန့အအိၣ်အဃိန့ၣ် အဝဲသ့ၣ်ကျၢၢ်ဘၢဆိဝဲဒၣ် အဝဲသ့ၣ်ကျၢၢ်ဘၢဆိဝဲဒၣ် အဝဲသ့ၣ် အတၢ်ဖံးတၢ်မၤလီၤ. အတမ့ၢ်ဝဲဒၣ်တၢ်လၢအမ့ၢ်အတီနီတခါခါဘၣ်နီၤ. အဃိန့ၣ်ဒီး ဘၣ်ဃးဒီးတၢ်ခိတၢ်သွဲန့ၣ် ယရှင်းဝံၤလံ. ဒီးလၢအဝဲဒၣ်သုးခိၣ်သၣ်မံညီၤဟိပာ်လၢအမ့ၢ်ဝဲဒၣ်သုးခိၣ်တထူက့ၤလီၤမၤသကိးလၢ အဝဲဒၣ် KNU န့ၣ် လၢဝးတမ့ၢ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲဒၣ်ခဲခဲအံၤန့ၣ် သုးခိၣ်တထူန့ၣ် တဲသကိးဘၣ်တၢ်လၢယၤဝံၤလံ ယဆိကမိၣ်က့ၤတဲသကိးဘၣ်တၢ်လၢသုးခိၣ်သၣ်မံညီၤဖိဝံၤလံ သုးခိၣ်သၣ်မံညီၤဖိနာ်က့န့ၣ် တဲရှင်းထီၣ်က့ၤတၢ်ဂ့ၢ်သ့ၣ်တဖၣ်န့ၣ်ဝံၤလံနီၤ. အဃိန့ၣ် အတမ့ၢ်ဘၣ်မ့ၢ်နီၤ ပှၤကညီတနီၤနီၤန့ၣ် အဝဲမ့ၢ်ထံၣ်ဒၣ်လၢ KTLA လဲၤဒိသကိးတၢ်ဂီၤလၢ KNLA န့ၣ် KTLA က့ၤလ့ဝ့ၤလံ. မ့ၢ်ထံၣ်လၢ KNLA ဟဲဒိတၢ်ဂီၤလၢ KTLA န့ၣ် ပလီၢ်သု Thank you. ပလီၢ် တဲဒၣ် ပလီၢ်သုသးနီၤ တဲဝဲဒၣ် ပလီၢ်သုသး ပှၤတဒူၣ်န့ၣ် ကစွဲန့ၢ်လွဲန့ၢ်နသုဒ်ဒ်နုၤ ဘၣ်ဆၣ်သနာ်က့န့ၣ် တၢ်လၢပမၤပှၤမၤသကိးတၢ်လၢသုးက့တဘ့ၣ်ဒီးတဘ့ၣ်န့ၣ် ဘၣ်မၤသကိးတၢ်လီၤ. ဘၣ်မၤသကိးတၢ်လီၤ. နကလဲၤတဒူၣ် နကလဲၤတထၢ နလဲၤတသ့ဘၣ် နလဲၤတန့ၢ်ဘၣ်. KNLA လဲၤတန့ၢ်ဘၣ် KTLA လဲၤတန့ၢ်ဘၣ် KNLA အီၤဒ်န့ၣ် အဝဲပာ်ဒိၣ်လီၤအသးတခါလၢ အဝဲအိၣ်ကဲဒၣ်ကရၢမိၢ်ပှၢ်အဖိ အကျိၣ်အကျိၣ်အစ့အခိၣ်အနၢ်သ့ၣ်တဖၣ်န့ၣ် အိၣ်လၢတၢ်ထူးတၢ်တီၤ အိၣ်လၢမတၤဒုအဃိသတးန့ၣ် အဝဲသ့ၣ်ကပာ်ဒိၣ်ပာ်ထီလီၤသး သုပာ်ဒိၣ်ပာ်ထီလီၤသုသးနာ်က့ သုမ့ၢ်တဃူဘၣ်န့ၣ် သုကလဲၤသူၣ်ထီၣ်သုထံသဘျ့ကီၢ်သဘျ့တမံၤမးတန့ၢ်ဘၣ် သုတလိၣ်ပာ်ဒိၣ်ပာ်ထီလီၤသုသးဘၣ်. ယၤယကရၢမိၢ်ပှၢ် ယၤယကရၢမိၢ်ပှၢ် ပာ်ဒိၣ်လီၤနသုသးတဂ့ၤ နသုကရၢမိၢ်ပှၢ်န့ၣ် ဟးဂီၤလီၤပှီၢ်လၢာ်လံ. ခဲခဲန့ၣ် နသုခိၣ်သုနၢ်သ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးသူၣ်ထီၣ်က့ၤဝဲဒၣ် ဟံၣ်လၢအလီၤပှီၢ်န့ၣ် တသူၣ်ထီၣ်ဘၣ်န့ၣ် မၤလီၤပှီၢ်အါထီၣ်ပၠးဝဲဒၣ်ဒံး. အဃိသတးန့ၣ် who say the truth to woman, the two women listen the truth န့ၣ် စကဲမူလီၤ. ဘၣ်မနုၤအဃိသတးလဲၣ် စကဲမူန့ၣ် အတၢ်ဃုသ့ၣ်ညါအိၣ်, အဝဲတအီပီဘၣ်. ဒီးမ့ၢ်တဲတၢ်ကစီၣ်ဘၣ်ဃးဒီးလၢမီၤဆံၣ်သူးအဂ့ၢ်မ့ၢ်ဂ့ၤ, မ့ၢ်ဘၣ်ဃးဒီးလၢ KNU အဂ့ၢ်မ့ၢ်ဂ့ၤန့ၣ် ဝဲဒၣ်ပှၤန့ၣ် ပဟးကနၣ်တၢ်ကစူၤတၢ်ကစီၣ်ဝံၤမးလီၤပတဲ, ပတဟးကွၢ်န့ၢ်ထဲလၢ ကၠီၤနဒါ ကၠီၤနဒါ ပတဟးကွၢ်န့ၢ်ယဲသိးဒီးလၢအဝဲဒၣ်ဆဲၣ်တိၣ်ဖျိတဂၤ, တၢ်လၢဆဲၣ်တိၣ်န့ၣ် နက့ၤကွၢ်ဝဲဒၣ်မး နက့ၤကွၢ်ဒၣ်လၢပယုၢ်န့ၢ်ပှၤမံၤတဂၤလၢပကိးလၢဆဲၣ်တိၣ်န့ၣ်, တၢ်လၢဆဲၣ်တိၣ်န့ၣ် အမ့ၢ်ဖျိန့ၣ် ပှၤတသူလၢ အိၣ်လၢ garbage ပပူၤန့ၣ် မ့မ့ၢ်ဆ့ကူ ပမ့ၢ်ယုၢ်န့ၣ် မ့ၢ်ပဟဲဆ့ကူဆ့ကၤပတီၢ်လီၤ ဆ့ကူဆ့ကၤအညၣ်နဆးထီၣ်နကူကၤသ့ဒံး, ဆဲၣ်တိၣ်န့ၣ် အမ့ၢ်ဖျိဘၣ်တဆှၢတၢ်လၢၤဘၣ် လၢအမဲာ်ပိာ်ပူၤန့ၣ်, အဃိသတးန့ၣ် အဲၣ်ဒိးတဲဘၣ်ကမျၢၢ်ထံဖိကီၢ်ဖိလၢ အဝဲဒၣ်တၢ်ကစီၣ်လၢတမ့ၢ်တတီဘၣ်သ့ၣ်တဖၣ်နီၤ, ပှၤကညီလၢဆှၢန့ၢ်နီၢ်ဆဲၣ်တိၣ်တၢ်ကစီၣ်န့ၣ် မ့ၢ်ဒၣ်ပှၤသုးရ့ၣ် 10 ဖိလၢအသူၣ်က့ၣ်သးကါဝဲဒၣ်ပ KTLA လၢ ဒိးန့ၢ်ဘၣ်ကမျၢၢ် အဝဲဒၣ်တၢ်ဆီၣ်ထွဲ ဒီးဒိးန့ၢ်ဘၣ်ဝဲဒၣ်ကမျၢၢ်အတၢ် အဝဲကမျၢၢ်အတၢ် support သ့ၣ်တဖၣ် လၢအဝဲသ့ၣ်အက့ၤအိၣ်ဖဲန့ၣ်နာ်က့န့ၣ် ကမျၢၢ်န့ၣ်တူၢ်လိာ်ဝဲသ့ၣ်မ့ၢ်မ့ၢ်နီၢ်နီၢ်လီၤ. ဘၣ်ဆၣ်သနာ်က့လၢကမျၢၢ်တၢ်တူၢ်လိာ်လံ အဝဲဒၣ် KNU တကပၤ အဝဲဒၣ်သုးရ့ၣ် 10 တကပၤ မ့ၢ်တတူၢ်လိာ်ဘၣ်ခီဒုဒီး မ့ၢ်ဘၣ်သးလဲၤဘၣ် လဲၤခးဘၣ်ညီလဲၤမၤညီတမံၤဒီး အဝဲန့ၣ်ကွၢ်လၢအဝဲသ့ၣ်ကစၢ် တၢ်ပာ်သး အဝဲသ့ၣ်ကစၢ်လီၤမ့ၢ်နီၤ. ခဲခဲအံၤန့ၣ် အဝဲသ့ၣ်ကမၤဝဲဒၣ် KTLA အဝဲဒၣ်လၢအဝဲသ့ၣ်ကစၢ်တၢ်ဘၣ်သးဒု မၤဝဲတသ့ဘၣ် မၤဝဲတန့ၢ်ဘၣ်လၢသုးက့လွံၢ်အပူၤန့ၣ် ဘၣ်မနုၤအဃိသတးလဲၣ် အဝဲသ့ၣ်နာ်က့နီၣ်ဂံၢ်တအိၣ်ဘၣ်. အဝဲသ့ၣ်လဲၤဃ့တၢ်မၤစၢၤလၢ ဒဝဲတၢ်မဒီးနာ်က့ ဒဝဲတၢ်မဒီးနာ်က့ညံအဝဲသ့ၣ်လီၤ. လၢညါခါဘၣ်သးမၤဘၣ်သးဒဝဲတၢ်မဒီးန့ၣ် ဟဲဃ့တၢ်မၤစၢၤလၢ KTLA အအိၣ် KTLA ညံအဝဲသ့ၣ်လီၤ. ပှၤပဒုးပယီၤသုးမီၤစိရိၤကဒဲကဒဲ ပကလဲၤခးလိာ်သးမၤမတၤဒ်လဲၣ်. သုတၢ်ဂ့ၢ်လၢသုကစၢ်သုကစၢ်ဘၣ်ရှင်းမ့ၢ်နီၤ. အဃိန့ၣ်ဒီးလၢတၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်န့ၣ် ခဲခဲန့ၣ် အဝဲသ့ၣ်က့ၤမၤသကိးက့ၤဒၣ်ဒီး ဒဝဲတၢ်မဒီးဒီး ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် လၢအဝဲသ့ၣ်တၢ်ဂ့ၢ်တၢ်ကျိၤကဲထီၣ်လၢဒဝဲတၢ်မဒီးန့ၣ် ဒဝဲတၢ်မဒီးအသုးရ့ၣ်ခိၣ်တဂၤသံ, အသုးရ့ၣ်ခိၣ်တဂၤသံန့ၣ် မတၤတဂၤမၢခးသံကဒါလဲၣ်နီၤ. အဝဲပှၤကညီလၢသုးရ့ၣ် 10 ကျါလီၤ. အမၢလီၤဝဲဒၣ်ပှၤကညီလၢဒဝဲတၢ်မဒီးကျါတဂၤခးသံက့ၤအသုးရ့ၣ်ခိၣ်န့ၣ် တ တယံာ်ဒံးဘၣ်နီၤ, တယံာ်ဒံးဘၣ် ဖဲလၢအဝဲသ့ၣ်လံၣ်အီၣ်ပှၤစ့ဝံၤအလီၢ်ခံန့ၣ်လီၤ. အဃိန့ၣ် တၢ်ဂ့ၢ်တခါန့ၣ် ခီဒုန့ၣ် ခဲခဲအံၤ ဒဝဲၢ်တၢ်မၤဒီးတပၤနာ်က့ သုတမံသးတမုာ်ဘၣ်န့ၣ် ဃုသ့ၣ်ညါဝဲဒၣ်အိၣ်စ့ၢ်ကီးလီၤနီၤ, မတၤတဂၤမၢလီၤလဲၣ် ဒီးမတၤတဂၤမၤသံလဲၣ်န့ၣ်. အဃိန့ၣ် လၢတၢ်ဂ့ၢ်သ့ၣ်တဖၣ်အပူၤန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် ပကက့ၤကွၢ်ကဒါလၢ အဝဲသ့ၣ်ကခးန့ၢ်ထံသဘျ့ကီၢ်သဘျ့န့ၣ် ဆိကမိၣ်တဂ့ၤ. နသုက့ၤကွၢ်စၢ်သုးခိၣ်လ့သ့န့ၣ် တမ့ၢ်ပှၤကညီလၢ အဝဲဒၣ် မၤအီၣ်စံးဘှီယဲမုၢ်ကျိၤဝဲၤကွာ် အကျါ လၢပှၤကျါတပၣ်ဘၣ်အဃိန့ၣ် သုးခိၣ်လ့သ့န့ၣ် တီခိၣ်ရိၣ်မဲဒၣ်ဝ့ၢ်တူၢ်ရ့ၣ်န့ၣ် နကွၢ်ပၠးစၢ်ဝဲမ့ၢ်နီၤ, သုးက့လွံၢ်ဒီတဘ့ၣ်န့ၣ် ပှၤကညီလၢအလဲၤခးဃုာ်တၢ်လၢ PDF အကျါလၢဝ့ၢ်တူၢ်ရ့ၣ်အဖိန့ၣ် အပၣ်ပှဲၤဂၤလဲၣ်, ပှၤကညီအဂၤ 30 မးတပှဲၤဘၣ်. နဆိကမိၣ်ပၠးစၢ်ဝဲမ့ၢ် သုးက့လွံၢ်န့ၣ် အဂံၢ်စၢ်လၢသုးထဲလဲၣ်. တုၤဒၣ်လဲာ်လၢသုးခိၣ်မူဂ့ၤဘၣ်ဟဲအိးထီၣ်ဆိန့ၢ်အဝဲသ့ၣ်တၢ်ဒုးမး အဝဲသ့ၣ်အိးထီၣ်ဝဲဒၣ်ဘၣ်န့ၣ် မ့မ့ၢ်လၢသုးခိၣ်လ့သ့န့ၣ် ဘၣ်သးအိးထီၣ်ဒၣ်တၢ်ဒုးဖးယံာ်လံ ဘၣ်ဆၣ်သနာ်က့တဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဘၣ်. အဃိန့ၣ် အပှၤသ့ၣ်တဖၣ်န့ၣ် စံၣ်ပျီစံၣ်ပျီစံၣ်ပျီတုၤလၢယိၤကီၢ် လဲၤမၤအီၣ်တၢ်လၢယိၤကီၢ် က့ၤအိၣ်လၢအဖိအမါအိၣ်လၢထါမဟံးခဲပူၤန့ၣ် အိၣ်ဒီဒူၣ် လၢတၢ်န့ၣ်အဖိအဖီခိၣ်န့ၣ်ဒီး ဘၣ်ဟၢ ပအဲၣ်ဒိးသံကွၢ်ဘၣ်သး အဝဲဒၣ်သုးက့လွံၢ်သုးက့ခိၣ်လၢအမ့ၢ်ဒၣ်ကၠီၤဖိလ့လၢအတကျၢၤသံတကျၢၤခီဘၣ်လၢ အဝဲတလဲၤထီၣ်ဒၣ် အဝဲပှၤကညီလၢတထိသုးကျိၤနီတဘျီဘျီ ပှၤကညီလၢကဲထီၣ်သုးဒီးကျၢၤမၤအီၣ်စံးဘှီယဲလၢအမ့ၢ်ဝဲဒၣ်ကၠီၤဖိလ့လၢ ဟးဟံးပှၤဖိဟးဟံးပှၤမါ ကဲထီၣ်အဝဲဒၣ်ဃဲသဲခိၣ်လၢသုးက့လွံၢ်ဟီၣ်ကဝီၤအပူၤလၢ ဃဲသဲခိၣ်သုးက့ခိၣ်ဝဲန့ၣ် အဃိသတးန့ၣ်ဒီး ဘၣ်ဃးဒီးကၠီၤဖိလ့အတၢ်အိၣ်မူအသကဲးပဝးန့ၣ် ပက့ၤကွၢ်ကဒါက့ၤဖဲန့ၣ် လၢညါခါမူဂ့ၤကလဲၤလီၤသီသီခါန့ၣ် အဝဲသ့ၣ်ထုးအိးထီၣ်ဝဲဒၣ်တၢ်ဒုးတၢ်ယၤဖဲလဲၣ်, အိးထီၣ်ဒၣ်လၢဝ့ၢ်မတၤဖိ, အိးထီၣ်လၢဝ့ၢ်မတၤဖိန့ၣ် ပှၤသုးမုၢ်သံၣ်ဘိသံထဲလဲၣ်, ဟးဘၣ်ဒိထဲလဲၣ် အဂၤ 60 70 နီၤ, အဂၤ 60 70 လၢပှၤအဂၤ 60 70 န့ၣ် ကၠီၤဖိလ့တထုးထီၣ်ဝဲဒၣ်ကျိချံကျိသၣ်ဘၣ်အဖီခိၣ်, လံၣ်အီၣ်ဝဲဒၣ်ဖုဘီဆၢလီၤဒၣ်စ့အကလီၢ် 40 အဖီခိၣ်န့ၣ် အဝဲဒၣ် ပှၤသုးဖိသ့ၣ်တဖၣ်ကျိချံတအိၣ်ဘၣ်, ဒီးဖဲန့ၣ်အဆၢကတီၢ်န့ၣ် ဝ့ၢ်မတၤန့ၣ် ပယီၤသုးသ့ၣ်တဖၣ်တအိၣ်အါလၢၤဘၣ်, ဘၣ်လဲၣ်ပှၤလဲၤခးပာ်ဝဲဒၣ်တနွံခံနွံလံ. လၢန့ၣ်အဖီခိၣ်န့ၣ် ဒ်သိးဒီးပယီၤဟဲထီၣ်ကဖျိန့ၣ် ပယီၤဟဲထီၣ်ဒၣ်ဂၤ 200 ဘျဲၣ်, ပယီၤဟဲထီၣ်ဒၣ်ဂၤ 200 ဘျဲၣ်န့ၣ် မတၤတဂၤဆှၢခီဖျိလဲၣ်, ပှၤသုးရ့ၣ် 10 ဆှၢခီဖျိဝဲ, သုးရ့ၣ် 10 အပှၤလၢအယီသးဝဲဒၣ်လၢ အဝဲအယီသးလၢအဝဲဒၣ် မူဂ့ၤအပှၤသ့ၣ်တဖၣ်န့ၣ် အိၣ်ခိးဖဲန့ၣ်န့ၣ် ပယီၤဟဲထီၣ်ဂၤ 200 ဘျဲၣ်န့ၣ် အဝဲသ့ၣ်ကခးဝဲဒၣ်န့ၣ် ဖိလ့တအဲၣ်ဘၣ်, ဖိလ့တအဲၣ်ဘၣ်, ကၠီၤလါထီၣ်တအဲၣ်ဘၣ်, ဒီးကၠီၤလါဒိၣ်စ့ၢ်ကီးတအဲၣ်ဘၣ်, သုးခိၣ်ကၠီပှၤတအဲၣ်ဘၣ်နီၤ, တအဲၣ်ဝဲဒၣ်နီတဂၤဘၣ်. အဃိသတးန့ၣ် ပယီၤသုးသ့ၣ်တဖၣ်န့ၣ် အဂၤ 200 ဘျဲၣ်ဟဲထီၣ်ဖျိဒၣ်လၢဝ့ၢ်မတၤအဖိအဃိသတးန့ၣ် ဖဲန့ၣ်အဆၢကတီၢ်နာ်က့န့ၣ် အဝဲသ့ၣ်ဘၣ်ဒိဘၣ်ထံးအဂၤအါတလၢန့ၣ် ပာ်ပတုာ်က့ၤဒၣ်ဝ့ၢ်မတၤအဖိ ဖဲန့ၣ်ဝံၤအလီၢ်ခံန့ၣ် လဲၤအိးထီၣ်ဆိတၢ်ဒုးလၢဝ့ၢ်မတၤဖိဒီး ပကဘၣ်မၤဝံၤဝ့ၢ်မတၤဖိမ့ၢ်ယါ, အဘၣ်လဲၣ်မၢကမျၢၢ်ထံဖိကီၢ်ဖိစံၣ်ပာ်လံဒီး ကမျၢၢ်ထံဖိကီၢ်ဖိစံၣ်ပာ်လၢထံဆၢကီၢ်ဆၢတနီၤ လၢထါမဟ့ခဲတနီၤ လၢဘီတံၢ်တနီၤ ခၠနဘူရံတနီၤ ကမျၢၢ်သ့ၣ်တဖၣ်န့ၣ် စံၣ်ဘၣ်လံဒီး စံၣ်ဘၣ်လံဒီးမၤတုၤလၢအဝံၤသု, အဝဲသ့ၣ်တမၤဝဲဒၣ်ဝ့ၢ်မတၤအဖိလၢအဝံၤဘၣ်. အဝဲသ့ၣ်တုၤလၢမုၢ်မဆါတနံၤညါအံၤ အဝဲသ့ၣ်တလဲၤထီၣ်ကဒါဝ့ၢ်မတၤအဖိဘၣ်န့ၣ် လၢတၢ်ဂ့ၢ်မနုၤလဲၣ်, ခီဖျိလၢအိၣ်ဒီးဝဲဒၣ်ဖိလ့အမူကျိၤဝဲၤကွာ်အကျဲဖဲန့ၣ်အဃိသတးန့ၣ် အဝဲသ့ၣ်တကလဲၤမၤဝံၤဝဲဒၣ်ဘၣ်. အဘၣ်လီၤမ့ၢ်ကါ အဝဲဒၣ်သုးခိၣ်လ့သ့သ့ၣ်ဂ့ၤ သုးခိၣ်အဝဲဒၣ်ပှၤကသုးက့လွံၢ်ဖိသ့ၣ်တဖၣ်သ့ၣ်ဂ့ၤန့ၣ် အဝဲသ့ၣ်လဲၤအိးထီၣ်တၢ်ဒုးလၢသုးက့ အဝဲသ့ၣ်လဲၤအိးထီၣ်တၢ်ဒုးလၢဝ့ၢ်မတၤဖိန့ၣ် အဝဲသ့ၣ်တလဲၤဒုးဒၣ်ဘၣ်. ဘၣ်မနုၤအဃိသးလၢဘၣ်လဲၤဒုးလၢဝ့ၢ်တူရ့သ့ၣ် မီထၣ်သ့ၣ် မတၤဒုသ့ၣ်တဒူၣ်န့ၣ် အဘၣ်လီၤဘၣ်လဲၤဒုးလၢတၢ်တဒူၣ်န့ၣ် ပအိးထီၣ်တၢ်ဒုးဖဲလၢ ဝ့ၢ်မတၤဒီးမၤဝံၤဝ့ၢ်မတၤသု, ဝ့ၢ်မတၤမ့ၢ်ဝံၤဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ဒီး ကဟးက့ၤအိၣ်ကဒါလၢကစၢ်ဟံၣ်ကစၢ်ဃီ, လဲၤအိးထီၣ်ဆိဝဲ တမၤဝံၤဆိဘၣ် ဟးဒုးက့ၤတၢ်လၢဖိဃၣ်ဃၢၤ, နသုဆိကမိၣ်ပၠးစၢ်ကွၢ်, ဘၣ်ဃးဒီးဖိကလီဖဲကလီၤယတဲနၤ, ဖိကလီဖဲကလီၤ, တၢ်လၢအဝဲသ့ၣ်လဲၤအိးထီၣ်ဝဲတၢ်ဒုးတၢ်ယၤလၢ သုးက့လွံၢ်ဟီၣ်ကဝီၤပူၤန့ၣ် စံးဘှါယ့အကျဲလၢလီၤ, ဆိကမိၣ်လၢကအိးထီၣ်စံးဘှါယ့ဖဲ, ပှၤကညီလၢအကျဲၤတၢ်ဒုး, ပှၤကညီလၢအဒုးတၢ်သ့ၣ်တဖၣ်န့ၣ် ဒုးကထံၣ်လၢ အပှၤတဲဒုးန့ၣ် ပကဘၣ်ဒုးလီၤ, အပှၤတဲအိးထီၣ်တၢ်ဒုးဒီးပအိးထီၣ်လီၤ. ဘၣ်ဆၣ်သနာ်က့န့ၣ် ပအိးထီၣ်တၢ်ဒုးအလီၢ်ခံ, ပမၤတၢ်ဝံၤအလီၢ်ခံန့ၣ် ပှၤကညီလၢကဖျဲက့ၤလၢတၢ်ဒုးအလီၢ်ခံန့ၣ် မတဂၤလဲၣ်. ပှၤမူကျိၤဝဲၤကွာ်အဖိလၢအမ့ၢ်ဒၣ်ကၠီၤဖိလ့ ကၠီၤလါဒိၣ်သ့ၣ် အဝဲဒၣ်ကၠီၤကွဲၤထူဝ့သ့ၣ်သ့ၣ်တဖၣ်န့ၣ်လီၤ. ဘၣ်ဆီသ့ၣ်တဖၣ်န့ၣ် နကွၢ်စၢ်ခဲခဲအံၤ စဲးသွဲးယိယိလၢဒဝဲၢ်န့ၣ် အသုဆိကမိၣ်န့ၣ်တအိၣ်လၢၤဘၣ်န့ၣ် ပကဒုးပယီၤသုးမီၤစိရိၤ နကဘၣ်လဲၤစဲးသွဲးလၢမတဂၤလဲၣ်. နစဲးသွဲးယိယိန့ၣ် ကဘၣ်အိၣ်ဒံးဘၣ်လဲၣ်. မ့ၢ်ဝဲဒံး KNU လၢမ့ၢ်အီၤလဲၤစဲးသွဲးယိယိ, BGF စဲးသွဲးယိယိ, ဘၣ်မနုၤလၢတပျိာ်ကွဲဘၣ်လဲၣ်, ဘၣ်မနုၤလၢတဟးဂီၤဘၣ်လဲၣ်. ခီဖျိလၢအဝဲသ့ၣ်မၤတၢ်န့ၣ် တပျၢ်သးဘၣ်, မၤဝဲပျၢ်ပျၢ်သးသးနာ်က့တဘူၣ်ဘၣ်. လၢတၢ်ဂ့ၢ်မနုၤလဲၣ်, အတၢ်ဂ့ၢ်တၢ်ကျိၤလၢကဆိးကတ့ၤလၢပတသ့ၣ်ညါဘၣ်ဘၣ်အိၣ်ဒီဒူၣ် ညံးပာ်သးအိၣ်ဒီဒူၣ်. အဃိန့ၣ် ဘၣ်ဃးဒီးသုတဘၣ် ယအဲၣ်ဒိးတဲလၢကမျၢၢ်ထံဖိကီၢ်ဖိသ့ၣ်တဖၣ် သုတဘၣ်လိၣ်သူၣ်ခုသးခုလၢ ဖိးလီၤလၢသၢတဖျၢၣ်လံ, KNLA မၤလီၤလံ, PDF ဒီး KNLA ပူၤပီပျးဘံ တတီၤလၢ တတီၤလၢမဆံကၠူန့ၣ် တတီၤလၢဝါမသးန့ၣ်တ့လၢ သူတို့တိုက်ဟာ သူတို့တိုက်တဲ့စခန်းတွေ သူတို့တိုက်တဲ့ဥစ္စာတွေအကုန်လုံးကလည်း စီးပွားရေးသမားအတွက် မာဖီးယားအတွက်ပဲဖြစ်တယ်နော်။ အဃိသတးန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် မ့မ့ၢ်လၢလၢမ့ၢ်လဲၤမၤဝံၤမၤတဲာ်ဝဲဒၣ်ဝ့ၢ်မတၤဖိမ့ၢ်ဝံၤလီၤ စဲးလဲၤလၢအသီန့ၣ် ပတတဲနီတမံၤမး ဝဲအံၤန့ၣ် ဖျါဝဲပျီပျီရှဲရှဲလၢ ဘၣ်မနုၤအဃိသးလၢဖိလၢပစးထီၣ်လံ ပကျိၣ်ပစ့ပတၢ် ပကျိၣ်ပစ့ပကျိချံကျိသၣ်သ့ၣ်တဖၣ်လၢာ်ပှဲၤပှဲၤန့ၣ်လံ ပတစဲးမၤတုၤလၢအဝံၤဘၣ်လဲၣ်. ပဘၣ်ဟးမၤလၢဖိဃၣ်ဃၢၤလၢတၢ်ဂ့ၢ်မနုၤအဖီခိၣ်လဲၣ်. ဆိကမိၣ်ပၠးစၢ်န့ၣ် ကၠီၤဖိလ့နီၤန့ၣ် ကၠီၤဖိလ့ ခီဖျိလၢကၠီၤဖိလ့န့ၣ် အတၢ်မဲာ်ကျိၣ်မဲာ်စ့အါတလၢ အတၢ်မဲာ်ဝဲဒၣ် မူကျိၤဝဲၤကွာ်အါတလၢအဃိသတးန့ၣ် လၢကၠီၤဝဲဒၣ် ကၠီၤအဲၣ်နၤလၢအဝဲ ကၠီၤကွဲးထူဝ့သၢဒုန့ၣ် နးကတၢၢ်လီၤ. ကၠီပှၢ်တဂၤန့ၣ် ကယဲၢ်မ့ၢ်သုးက့လွံၢ်ဟီၣ်ကဝီၤပူၤ သ့ၣ်ပှၢ်ဝၣ်ပှၢ် ကၠီပှၢ်မၤဟးဂီၤလၢာ် ကၠီပှၢ်ဆါအီၣ်လၢာ်လံ. ဆါလၢ လၢညါခါန့ၣ် KTLA ပ့ၤကျဲ ပ့ၤကျဲအဃိန့ၣ် အဝဲသ့ၣ်ဆါလၢလၢကျဲတန့ၢ်ဘၣ်န့ၣ် လဲၤမၢပှၤဟ ကလုာ်ဂၤ ပယီၤသ့ၣ်တဖၣ်န့ၣ် ဆှၢန့ၢ်အီၤလၢကဘီထံ သုသ့ၣ်ညါ သုသ့ၣ်ညါ ကၠီပှၢ်အတၢ်အိၣ်မူ အဃိန့ၣ် ဘၣ်မနုၤအဃိသးလၢ သုးက့လွံၢ်အပူၤယတဲနၤ NCA သုးက့န့ၣ် NCA သုးက့လီၤ. စီးပွားရေးသုးက့န့ၣ် စီးပွားရေးသုးက့လီၤ. ဖးသုးက့န့ၣ် ဖးကီၢ်သုးက့လီၤ. အဃိန့ၣ် သုတဘၣ်လီၢ်ဆံဆူတဘၢဘၢန့ၣ်ဘၣ်. ပှၤ KNLA အံၤ ပှၤ KNLA တနီၤနီၤယသးဒီး မြဝတီ တၢ်ဂ့ၢ်န့ၣ်မး မြဝတီ လာလံ ပကညီပၢဘၣ် မြဝတီ လံ. ဝဲဒၣ် သုးက့လွံၢ်ဒီး သုးက့လွံၢ် သုးက့လွံၢ်မၤလီၤကဒါဖိဒီးဖျၢၣ်ဒီးလံ လၢသးလၢအတၢ်ဝဲန့ၣ် သုးက့လွံၢ်မၤလီၤဖိယဲၢ်ဖျၢၣ်ယဲၢ်ဖျၢၣ် သးခုဝဲဒၣ်မ့ၢ်ညါ. ဘၣ်ဆၣ်သနာ်က့လၢခံန့ၣ် ကဲထီၣ်မနုၤလဲၣ်. ပယီၤသုးမီၤစိရိၤဒီးက့ၤဆှၢကဒါ အဝဲဒၣ် ကျိချံကျိသၣ်ဒီးက့ၤဆှၢကဒါ အဘၣ်ဒ်န့ၣ် ကထီၣ်တဖျၢၣ်ဖျၢၣ်ဒီးက့ၤဆှၢကဒါ ဒီးတုၤဒၣ်လဲာ်လၢလၢအဝဲသ့ၣ်ချုးန့ၢ်ဒၣ်ပယီၤတၢ်မဲာ်ချံန့ၣ် ပှၤဟ့ၣ်အီၤလၢက့န့ၣ် က့ၤဆှၢကဒါ တၢ်လၢလၢပှၤသ့ၣ်တဖၣ်န့ၣ် တဲလီၤဝဲဒၣ်တၢ်ကစီၣ်လၢသူၣ်ခုသးခုလၢ KNLA မၤနၢၤဒၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်မဲာ်ဆှးမ့ၢ်သ့န့ၣ်မး တဲလၢတၢ်ကစီၣ်မးတဘူၣ်ဘၣ်, လၢ YouTube မးကွၢ်လီၤတၢ်တဘူၣ်ဘၣ်, အဘၣ်လံ. တမ့ၢ်တၢ်မၤနၢၤ, တၢ်မၤန့ၢ်ဝဲဒၣ် အဝဲဒၣ်စံးဘှါယ့အကျဲ ဒ်သိးဒီးလၢပယီၤသုးမီၤစိရိၤသ့ၣ်တဖၣ်န့ၣ် ကလီၤမၢ်ဝဲဒၣ်, ဘၣ်ဆၣ်သနာ်က့န့ၣ် ပကမၤအီၣ်စံးဘှါယ့, ပကမၤလၢပကစၢ်တၢ်ဘၣ်ဘျုး, တမ့ၢ်လၢကကဲဘျုးကဲဖှိၣ်လၢထံကီၢ်အဂီၢ်ဘၣ် ဒီးကမျၢၢ်အဂီၢ်ဘၣ်. အဝဲသ့ၣ်တၢ်တိာ်တၢ်မုၢ်လၢ်အိၣ်ဒံးန့ၣ် ကွၢ်မး ပှၤကလဲၤမၤထီၣ်ကဘီသန့, နထံသဘျ့ကီၢ်သဘျ့မးတန့ၢ်ဒီး ကွဲးထူဝ့လဲၤဖျဲးထီၣ်လၢကဘီသန့ အဝဲအဆင့်န့ၣ် သုဆိကမိၣ်ပၠးစၢ်ကွၢ်တဒ်ဧါ. ပှၤမ့ၢ်တဲလၢသုးက့လွံၢ်န့ၣ် သုးက့လွံၢ်န့ၣ် အဝဲဒၣ်က့ၤ အဝဲက့ၤခးကဒါဒၣ်ဝ့ၢ်မတါလံ, ဝ့ၢ်မတါလီၤလံဒီး ကဂုာ်ကျဲးစၢးလဲၤဒၣ်လၢလၢအသီအသီခီဒ်န့ၣ် ဝဲန့ၣ်ပတူၢ်လိာ်သ့. ဝဲအံၤန့ၣ် တၢ်လၢလၢအဝဲသ့ၣ်ဘၣ်မၤဝဲဒၣ်ခီတမၤဝဲ, စဲးမၤလၢတၢ်လၢအဘျုးအဖှိၣ်တအိၣ်ဘၣ်. ဘၣ်န့ၣ်ဒိးသံဒိးပှၢ်ဝဲဒၣ်ကမျၢၢ်ထံဖိကီၢ်ဖိဒ်န့ၣ်, သုအိၣ်ခိးကွၢ်ပၠး ဝ့ၢ်တူၢ်ရ့ၣ်ဖိလီၤလံနီၤ, မ့ၢ်တလဲၤထီၣ်ဝ့ၢ်မတါဖိဘၣ်န့ၣ် 2 လါ 3 လါ သုးက့လွံၢ်န့ၣ် သုတနၢ်ဟူတၢ်ဒုးတၢ်ယၤဘၣ်. ပယီၤဟဲထီၣ်နာ်က့ သုဆိကမိၣ်န့ၣ် အဝဲဒၣ် အကခးဝဲဒၣ်န့ၣ် ပှၤသုးရ့ၣ် 11 ဒူၣ်န့ၣ် ဘၣ်လဲၣ်, စံးဘှါဝ့ပျဲၢ်စံးမၤစၢၤလိာ် ဖိလၢလဲၤလၢထံထၣ်န့ၣ် လဲၤထံၣ်လိာ်သးလၢပယီၤသုးမီၤစိရိၤ လဲၤစးဒၣ်သုလိၣ်ဘၣ်မတၤဒ်လဲၣ်, သုတၢ်အီၣ်ယၢဧါ, သုကျိချံယၢဧါ. ဝံၤန့ၣ် ဖိလၢမၢအီၣ်ဝဲဒၣ်ကမျၢၢ်သၢဂၤလွံၢ်ဂၤ လဲၤတီထီၣ်ဝဲဒၣ်ကျိချံကျိသၣ်လၢလၢ အဝဲဒၣ် ထံထၣ်ဖိန့ၣ် သုဆိကမိၣ်ပၠးစၢ် ပဘၣ်သးမၤဖျိးဘၣ်သးပယီၤသုးမီၤစိရိၤ, ပလဲၤဘုၣ်ဃာ်ပယီၤသုးမီၤစိရိၤ, နကသုကလဲၤမၤမတၤဒ်လဲၣ်ဟါ, ခး, ခးဖဲန့ၣ် သံဖဲန့ၣ် ဘျီၣ်ဖဲန့ၣ် တိၤဖဲန့ၣ်, တတုၤနီတကၠိဘၣ်. သုမ့ၢ်တနာ်ယၤန့ၣ် အိၣ်ခိးကွၢ်ပၠး, သုးက့လွံၢ်န့ၣ် ပယီၤဖိမ့ၢ်တအိၣ်နီတဖျၢၣ်လၢၤဘၣ်နာ်က့ တၢ်လၢအိၣ်လၢသုးက့လွံၢ်ဟီၣ်ကဝီၤပူၤလၢကဘၣ်ကဲဘျုးကဲဖှိၣ်လၢထံကီၢ်ဒီးပှၤကလုာ်အဂီၢ်, ကဘၣ်ကဲဘျုးကဲဖှိၣ်လၢကမျၢၢ်အဂီၢ်န့ၣ် တကဲထီၣ်ဘၣ်နီတခါဘၣ်. ဘၣ်မနုၤအဃိသးလၢကွဲးထူဝ့န့ၣ် ဘၣ်အိၣ်ဆိးဃာ်ဝဲဒၣ်ခဲခဲအံၤလဲၣ်. အသးကိၢ်နီၣ်ဆိလၢအကသံဒံး, အမ့ၢ်သံန့ၣ် အဒံၣ်အဖိသ့ၣ်တဖၣ်န့ၣ် ခဲခဲအံၤန့ၣ် ကဘီသန့တကဲထီၣ်ဒံးဘၣ်. ကဘီသန့မ့ၢ်ကဲထီၣ်န့ၣ် ကွဲးထူဝ့ကလဲၤပၢလီၤဒၣ်အမျိုး အဖိခွါဖဲန့ၣ် အဆွေမျိုး အဘူးအတံၢ်ခဲလၢာ်ခဲဆ့လီၤ. အဃိန့ၣ် စံးဘှါယ့ သမားသဲသဲ ဝံၤန့ၣ် ကဟးတဲဟးဂီၤ ကဲသိးဒီးလၢ KTLA သ့ၣ်တဖၣ်န့ၣ် အမံၤကဟးဂီၤန့ၣ် ကဟးတဲဟးဂီၤလၢတၢ်ထၢတၢ်ခိတၢ်သွဲ အတၢ်မၤမတၤဒု ပှၤသုအီၣ်ဘၣ်လၢအကလီၢ် ပှၤအီၣ်ဘၣ်ဖဲအပီၢ်လီၤ သုကွၢ်တမုာ်ဘၣ်. သုကွၢ်အစီသုတၢ်အိၣ်မူသုသကဲးပဝးန့ၣ် သုတဲဖဲကတဲနာ်က့ကမျၢၢ်န့ၣ် အိၣ်ပာ်လၢ KTLA တကပၤလံအဃိန့ၣ် သုတဲဖဲကတဲနာ်က့န့ၣ် KTLA န့ၣ် ဟးဂီၤတသ့ဘၣ်. အလီၤမၢ်တန့ၢ်ဘၣ်. ဂုာ်ကျဲးစၢးဟဲဆှၢအီၤန့ၣ် အဝဲဒၣ် ဆဲးတိၢ်ဖျိတဖျၢၣ်န့ၣ် အတၢ်ကစီၣ်န့ၣ် ဆဲးတိၢ်ဖျိဖျၢၣ်န့ၣ် တဲတပှၢ်ကတၢၢ်န့ၣ် ပှၤတကွၢ်နီတဂၤဘၣ်. ပှၤကွၢ်ကစၢ်တဂၤလၢ အဝဲဒၣ်ကၠီဖးဒါပံၤ လဲၤမၤထီၣ် Facebook account fake ဖျိလီၤဒုန့ၣ် လဲၤထီၣ်ခးဝဲဒၣ် လဲၤကိးပၠးဒၣ်လၢ darling သ့ၣ်ညါလၢလၢကၠီဖှ့လဲတအိၣ်လၢၤဘၣ်တထံၣ်န့ၣ် လဲၤကိးဖှိၣ်ဘၣ်ညီလၢ darling မ့ၢ်ဆိကမိၣ်ဝဲဒၣ် အဝဲဒၣ်ကမၤကန့ၢ်ဘၣ်ဝဲတထံၣ်ထံၣ်ယၤ တန့ၢ်ဘၣ်ဘၣ်. အဝဲဒၣ် နဆိကမိၣ်န့ၣ် ကၠီဖှ့လဲ ကၠီဖှ့လဲက အဝဲဒၣ်ကဟ့ၣ်နၤအခွဲးန့ၣ် ဟါ, နနီၢ်ဆၢၣ်တိၢ်လၢကၠီဖှ့လဲန့ၣ် တပျးလၢ live ပူၤလၢကအဲၣ်လိာ်သးဘၣ်နာ်က့န့ၣ် ပှၤကအဲၣ်လိာ်သးခဲခဲလံနမ့ၢ် တၢ်လၢပှၤကညီကဲန့ၣ် ပှၤကညီကဲန့ၣ် အိၣ်မူယဲန့ၣ်လီၤ. သုတဘၣ်လိၣ်လဲၤဆဲးဂ့ၤဆဲးဝါသုမဲာ်သုနါဘၣ် သုတန့ၢ်ဘၣ်ဘၣ်. ခဲခဲအံၤန့ၣ် လၢအခီၣ်ထံးန့ၣ် ဖဲန့ၣ်ခါကၠီလါထီၣ်တသံဒံးဘၣ်ဒီး ဆိကမိၣ်ဒၣ်လၢ အဝဲဒၣ် ဆိကမိၣ်ဝဲဒၣ်လၢ အဝဲဒၣ် ကၠီဖှ့လဲတဂၤက့ၤလၢအမါအိၣ်နာ်က့ ကၠီလါထီၣ်အိၣ်ဒံး ခဲခဲကၠီလါထီၣ်ဒီးသံဒီးဘျီဒုန့ၣ် ဘၣ်က့ၤဖဲလီၤ ဘၣ်က့ၤဒၣ်လၢကၠီဖှ့လဲအိၣ်ဒီးန့ၣ် တမ့ၢ်ဧါ. အဃိသတးန့ၣ် သုးက့လွံၢ်န့ၣ် သုတဘၣ်လိၣ်ဆိကမိၣ်ဒိၣ် ဆိကမိၣ်ထီနီတမံၤမံၤတဂ့ၤ. ပှၤသုးဖိလၢအသံဒုန့ၣ် အသံကလီကလီလီၤ. အတသံလၢအမၤထူရၤဘၣ်. အသံန့ၢ် mafia တဒူၣ်န့ၣ်လီၤ. Mafia လၢဘၣ်သးအီၣ်ဘၣ်သးမူကျိၤဝဲၤကွာ်သ့ၣ်ဒူၣ်န့ၣ်လီၤ. Mafia ဃဲသဲခိၣ်သ့ၣ်တဖၣ်န့ၣ် မဲာ်ဘျီၣ် မဲာ်ဘျီၣ်လၢဃဲသဲခိၣ်အဃိ မဲာ်ဘျီၣ် မဲာ်ဘျီၣ်န့ၢ်ဝဲဒၣ် mafia ကွဲၤထူဝ့သ့ၣ် ဘၣ်ဆီသ့ၣ် အဝဲဒၣ် ကၠီလါဒိၣ်သ့ၣ် ကၠီဖိလ့သ့ၣ်တဒူၣ်န့ၣ် အိၣ်ဒံးတဂၤဒံး ပဒိၣ်ကၠီတိတိလၢကိးလီၤသးန့ၣ် တၢ်ပျုၢ်ကၠီတိတိတဒူၣ်န့ၣ် နာ်က့လဲၤဖဲလဲၣ် ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲ ဖဲလဲၣ် နလဲၤဟံးန့ၢ်စရီဝံၤလီၤဒုန့ၣ် ကဘၣ်လဲၤမၤစၢၤကမျၢၢ်ထံဖိကီၢ်ဖိဖဲကၠီတိတိန့ၣ်လဲၤအိၣ်ဖဲလဲၣ် အဃိန့ၣ် သုတလိၣ်သူၣ်ခုသးခုဘၣ်. ပယီၤမ့ၢ်လီၤမၢ်နာ်က့န့ၣ် အဝဲသ့ၣ်တၢ်မုၢ်လၢ်န့ၣ် ကမၤအီၣ်မူကျိၤဝဲၤကွာ်လီၤ. ဒ်သိးဒီးလၢ အဝဲဒၣ်မီၤဆံၣ်သူၤလီၤ. မီၤဆံၣ်သူၤမးန့ၣ် ပယီၤန့ၣ် ထီဒိးထီထီၣ်န့ၢ်ဝဲဒၣ် BGF အတစ့န့ၣ် ဟဲထီၣ်လၢမၠၣ်ဝတံၤဒီး RCSS စ့ၢ်ကီးဟဲထီၣ်တဖျိဘၣ် တဲဝဲဒၣ်. RCSS စ့ၢ်ကီးန့ၣ် ဟဲထီၣ်တဖျိဘၣ်. ပ PDF ဖိ ပ KNLA ဖိ ခီခးလီၤတထံၣ်န့ၣ် ဟဲထီၣ်တန့ၢ်ဘၣ်. ပှၤဟဲထီၣ်ညါလၢဝဲဒၣ် ကျဲလၢသုးက့နွံလၢဝဲတကပၤန့ၣ် လၢ BGF တစ့ KNA တစ့ဖဲန့ၣ် DKBA တစ့ဖဲန့ၣ် PC တစ့ဖဲန့ၣ် ပှဲၤပှဲၤမၠၣ်ဝတံၤအပူၤန့ၣ် ပှဲၤပှဲၤ, မ့တမ့ၢ်လၢတၢ်ကစီၣ်ပူၤအီၤဒ်န့ၣ် ပှၤပ KNLA ဒုးမၤလၢအဂ့ၤကတၢၢ်လံ, ပဝဲဒၣ်ဟၢ ပ PDF ဖိဒုးမၤလၢအဂ့ၤကတၢၢ်လံ, ခီခးလီၤဝဲဒၣ်ဟၢ RCSS စ့ၢ်ကီးန့ၣ် RCSS စ့ၢ်ကီးတိမ့ၢ်ယါထီၣ်ပူၤ, RCSS စ့ၢ်ကီးအတဒိးလ့ဟၢ လူတွေနည်းလာပြီ, RCSS စ့ၢ်ကီးဟို ဘာလဲ ဗိုလ်မှူးကြီးတောင်မှ ငါတို့လက်ထဲမှာ လက်နက်ချနေပြီ, ပိုက်ဆံလည်း များများပြားပြားပေး, ပြီးတော့လေ အဲ့ဒီ RCSS စ့ၢ်ကီး ဘယ်ကနေလာလဲ ဟမ်, RCSS စ့ၢ်ကီး ဟိုးကိုယ့်ကိုယ်မှာ ဟမ် လာတယ်နော်, BGF တစ့နဲ့ အဝဲ PC တစ့နဲ့ နော်, DKBA တစ့နဲ့ မြဝတီမှာ များများပြားပြား တိုက်တောင်မှ မကုန်ဘူး. အခုမှလေ သူတို့က ဘယ်နားမှာလဲ သိလား. အခုက လက်ခတ်တောင်မှာ တိုက်မလို့ လက်ခတ်တောင်မှာ နီးလာပြီနော်. အဲ့ဒီတော့ ဘာလဲ ဗိုလ်တာဘောက ဘယ်မှာလဲ မသိတော့ဘူး. သူလက်ခတ်တောင်မှာ သူများရတော့မယ်. နီးနီးလေးပဲ လိုတော့တယ်နော်. ဘာဖြစ်လို့လဲဆိုတော့ လက်ခတ်တောင်မှာ သူများလိုချင်တာ. လက်ခတ်တောင်မှာ တိုက်ပွဲဖြစ်မယ်ဆိုရင် ဘာတွေညာတွေဆိုရင်လေ မြဝတီမှာ ဖျက်ဆီးမှာစိုးလို့နော်. သုတဘၣ်လိၣ်ဆိကမိၣ်လၢ RCSS စ့ၢ်ကီးဟဲတန့ၢ်လၢၤဘၣ်, ပဝဲ PDF ပဝဲ KNLA ဖိသ့ၣ်တဖၣ်န့ၣ် မၤလၢအဂ့ၤကတၢၢ်လံ, ဟးတဲကြီတၢ်, ပှၤဆှၢတလၢဝဲလၢသုးက့နွံတကပၤန့ၣ် လၢမၠၣ်ဝတံၤပူၤန့ၣ် နလဲၤမၤသံမးတလၢာ်ဘၣ်. အအံၤခဲခဲအံၤန့ၣ် မီၤဆံၣ်သူၤန့ၣ် ဂုာ်ကျဲးစၢးမၤန့ၢ်က့ၤဝဲဒၣ် လဲၤခါတီၤ, မီၤဆံၣ်သူၤဂုာ်ကျဲးစၢးမၤန့ၢ်က့ၤဝဲဒၣ် အဝဲဒၣ်ဒၣ်ဘီ, ဂုာ်ကျဲးစၢးစံယိက့ၤဒၣ်ဒၣ်ဘီ, စံယိဝဲမ့ၢ်တန့ၢ်ဘၣ်န့ၣ် ကထီၣ်ဝဲလီၤ. ပှၤကညီမီၤဆံၣ်သူၤ ပှၤကညီပှဲၤလၢာ်လၢထုးလံလၢကထီၣ်လဲၤခါတီၤန့ၣ်, အဃိသတးန့ၣ် ပှၤကညီလၢတဲန့ၢ်တၢ်လၢ mafia အဂီၢ်, အဝဲဒၣ်ဟၢစံးဘှါယ့အဂီၢ်, ကျားဖြန့်သမားအတွက် ပှၤတဒူၣ်န့ၣ် တဖဲပ့ၢ်မးတကးဘၣ်, အစိယီၢ်မးတကးဘၣ်, ပၢနုာ်အပှၤကလုာ်လၢပယီၤသုးမီၤစိရိၤသ့ၣ်တဖၣ်န့ၣ်လံ. အဃိန့ၣ် ပတလိၣ်လၢက့ၤတုၤဘၣ်, ဝဲဒၣ်ပှၤန့ၣ် ပှၤန့ၣ် ပအိၣ်လၢထံချၢကီၢ်ချၢမး ပသ့ၣ်ညါတၢ်အါန့ၢ်မးဒီးထံလီၢ်ကီၢ်ပူၤဒံး, ပှၤထံလီၢ်ကီၢ်ပူၤသုးမုၢ်သံၣ်ဘိတနီၤမးန့ၣ် မ့ၢ်တသ့ၣ်ညါတၢ်ထဲသိးပှၤဘၣ်, သ့ၣ်ညါလၢသုးခိၣ်မၢမၤဒီးမၤ, သုးခိၣ်မၢသံဒီးသံ, သုးခိၣ်မၢမဲာ်ဘျီၣ်ဒီးမဲာ်ဘျီၣ်, ဘၣ်န့ၣ် ပှၤကညီလၢကဲထီၣ်မုၣ်ကမဲဖိဃဲန့ၣ် ကဲထီၣ်က့ၤဝဲဒၣ်ပှၤကညီမုၣ်လၢ ဘၣ်တူၢ်ဆီၣ်ဖှီၣ်တူၢ်နးက့ၤသးန့ၣ် ကဲထီၣ်မုၣ်ကမဲဘၣ်ကွၢ်ထွဲက့ၤဒံၣ်ကွၢ်ထွဲက့ၤဖိ, တကးဒံးဘၣ်န့ၣ် ကွၢ်ထွဲဒံၣ်ကွၢ်ထွဲဖိမးတကးဘၣ်န့ၣ် ဘၣ်ကွၢ်ထွဲဖဲအမဲာ်အဝၤလၢခီၣ်တိာ်ခံခီ မဲာ်ဘျီၣ်ခံခီ စုတိာ်ခံခီ သူၣ်ကံၢ်တၢ်တဒူၣ်န့ၣ် န့ၣ် နသ့ၣ်ညါ, န့ၣ်တမ့ၢ်လၢလၢ အန့ၣ်န့ၣ် အဝဲသ့ၣ်ဘၣ်ဟးသး အဝဲသ့ၣ်ဘၣ်သးထၢဘၣ်သး သုးတဟုးတဂၤ သုးတဟုးတဂၤ, လဲၤထၢသုးတဟုးတဂၤလၢလၢ မ့ၢ်အဝဲဒၣ် လဲၤခးတၢ် ပလဲၤခးပယီၤတမ့ၢ်, မ့ၢ်လဲၤထၢသုးတဟုးတဂၤလၢလဲၤအိၣ်ခိးန့ၢ်ဝဲဒၣ်အဝဲသ့ၣ်စံးဘှါယ့ကျဲ, မၤအိၣ်ခိးန့ၢ်ဒၣ်အဝဲသ့ၣ်မါကျဲ, အဃိသတးန့ၣ် မတၤတဂၤလၢကတူၢ်လိာ်လဲၣ်, ပှၤမိၢ်ပှၤပၢ်တဂၤလၢကလဲၤဆှၢပှၤဒံၣ်ပှၤဖိလဲၣ်ဟါ, သုက့ၤဆိကမိၣ်ပၠးစါ ဘၣ်မနုၤအဃိသးလၢခဲခဲအံၤန့ၣ် တၢ်ဒုးတၢ်ယၤသ့ၣ်တဖၣ်ဒီး ညံးတၢ်က့ၤ အဝဲဒၣ်ကယံာ်ပံၤန့ၣ် ညံးမးဘီ, အခုက သူတို့ ညံးထားလို့မှ မပြီးသေးတာ သူတို့အခုက ညံးနေတုန်းပဲ, ဒီလဲၤခါတၢ်အတွက်ရယ် RCSS စစ်ကြောင်းအတွက်ရယ် သူတို့ညံးနေတုန်းပဲ, ညံးလို့ရတဲ့အချိန်ခါဆိုရင် အိုးလုပ်ပြမယ်နော်, သူတို့လုပ်ပြမယ် သိလား, တိုက်ပွဲလိုမျိုး ဘာလိုမျိုး သူတို့လုပ်ပြမယ်နော်, လုပ်ပြပြီးမှ PDF တွေ သဘောမတူ, KNLA တချို့ KNLA အမှန်တရားလုပ်တာ KNLA တချို့ကတော့ သဘောမတူဘူးဆိုရင် အဲ့ဒီမှာ တိုက်ပွဲဖြစ်ရော မြဝတီလိုမျိုးပေါ့, မြဝတီလိုမျိုးလည်း ဒီလိုပဲလေ, ဗိုလ်ချစ်သူနဲ့ ဗိုလ်ဂျော်နီနဲ့ ဗိုလ်ရာနိုင်နဲ့ သိလား, ဗိုလ်ဒါဘောတို့နဲ့ အိုး ဒီလိုလုပ် ဒီလိုလုပ်ဆိုပြီးတော့လေ, ဗိုလ်ဂျော်နီနဲ့ ဟို မောင်ချစ်သူကညံး, သူတို့နှစ်ယောက်သဘောတူ, ဒါပေမဲ့ အောက်ကလူကတော့ သဘောမတူဘူးဆိုတော့ ဒီလိုမျိုးပဲလေ, ပွဲကြီးပွဲကောင်း, ဒီလူကလည်း ဟိုမှာစစ်ဆိုး ဒီမှာစစ်ဆိုးနော်, ဒီလောက်ထိ သိလား, နင်တို့စောင့်ကြည့်နေ, အခုက သူတို့ညံးထားမပြီးသေးလို့, သူတို့ညံးလို့ပြီးပြီဆိုရင်လေ, အိုး ဘာလဲ movie တို့ဘာတို့လာမယ် သိလား, ဘာလဲ ဗိုလ်ဒါဘောလည်း ဗီဒီယိုရိုက်မယ်, ပြီးတော့ ဟို အဲ့ဒီ ငပိရည် ငပိရည် ဝါ face နော်, ငပိရည်တယောက်လည်း အိုး ငါတို့ကရင်ပြည်နယ်မှာ ဒီမှာကြည့်ပါလား, အလှူငွေများများပို့ပေးပါနော်, ဒီမှာ ဟို ဘာလဲ စစ်သားတွေဘာတွေ အလှူ လိုအပ်စရာရှိတယ်ဘာတွေ, ဝါ face ဝါ face အလှူငွေလိုက်တောင်းမယ်, ဒါပဲ ဒါပဲ, ဘာမှ ထိထိရောက်ရောက် မရှိဘူး, တသ့ၣ်ညါ, အဃိသတးန့ၣ် သုကဘၣ်သ့ၣ်ညါက့ၤဝဲဒၣ် သုပှၤကလုာ်သ့ၣ်တဖၣ်မၤတၢ်လၢသုဂီၢ်န့ၣ် မၤတၢ်လၢမတၤတဂၤအဂီၢ်လဲၣ်, ဒီးသုဖိသုဝၤလၢလဲၤခးတၢ်သ့ၣ်တဖၣ်န့ၣ် လဲၤခးန့ၢ်တၢ်လၢမတၤတဂၤအဂီၢ်လဲၣ်န့ၣ် သုကဘၣ်သ့ၣ်ညါ. ပှၤသုးမုၢ်သံၣ်ဘိတနီၤနီၤန့ၣ် တဒိးဖီၣ်တၢ်ဖိဘၣ်, သးကိၢ်ပၠးနီၢ်ဆိလၢအတၢ်ကထံၣ်တၢ်ကစီၣ်, သးကိၢ်ပၠးလၢပယီၤတၢ်ကစီၣ်သ့ၣ်တဖၣ်န့ၣ်ကလီၤ, ကသ့ၣ်ညါထီၣ်မီၤဆံသူဂ့ၢ် သးကိၢ်ပၠးလၢပဝဲဒၣ်ကဲသိးပတဲတၢ်ကစီၣ် ပတဲတၢ်မ့ၢ်တၢ်တီန့ၣ် ပတဲဒၣ်န့ၣ် အဝဲသ့ၣ် သုးမုၢ်သံၣ်ဘိသ့ၣ်တဖၣ် ကမျၢၢ်သ့ၣ်တဖၣ်ကနၢ်ဟူ ကသးကဒ့ဒီး, အဃိသတးန့ၣ် ဖျါဝဲဒၣ်န့ၣ်ထဲန့ၣ်လဲၣ်, မၤဝဲဒၣ်အမျိုးမျိုး နသ့ၣ်ညါ, အဃိန့ၣ် အောက်တန်းစား လူသက်သက်နော်, ဒီဗိုလ်တွေကလေ အရက်သမား ဗိုလ်ဖးဘို ဖးကောင်သက်သက် နသ့ၣ်ညါ, အဃိသတးန့ၣ် သုက့ၤကွၢ်ကဒါက့ၤ ကီၢ်သူလ့ၤအပူၤ နကွၢ်ပၠးစီဝါ တဲလၢကမၤတၢ်တခါန့ၣ် မ့ၢ်အဝဲဒၣ် အဝဲသ့ၣ်မၤန့ၢ်က့ၤအဝဲသ့ၣ်တၢ်လီၢ်တၢ်ကျဲ န့ၢ်ပှဲၤက့လံလဲၣ် ဟါ, က့ၤဆိကမိၣ်ပၠးစါ, လၢအတၢ်လီၢ်တၢ်ကျဲန့ၣ် အတန့ၢ်ကဒါဝဲတက့ဘၣ်တက့ဘၣ်န့ၣ် အတၢ်လီၤအံၣ်ပၠးဒံး, ဖဲန့ၣ်ယဲပူၤန့ၣ် အဝဲတရူးသ့ၣ်တဖၣ်န့ၣ် တရူးသ့ၣ်တဖၣ်န့ၣ် ဟဲဆီလီၤအသးအါထီၣ်ပၠးဒံး နဆိကမိၣ်ပၠးစါ နဆိကမိၣ်ပၠးစါ, အအံၤပဒုးဒၣ်အနံၣ်ပှဲၤပှဲၤအံၤပတဲလံ, လၢ 2021 တၢ်ဒုးကဲထီၣ်တၢ်ဒုးစးထီၣ်န့ၣ် လၢ 2021 လၢအနၢ်သ့, နပှၤကညီန့ၣ် ကဘၣ်န့ၢ်အါထီၣ်က့ၤအတၢ်လီၢ်တၢ်ကျဲတစဲးဘၣ်တစဲးတစဲးဘၣ်တစဲးမ့ၢ်ဧါ. ဖဲန့ၣ်အယဲပူၤန့ၣ် တအါထီၣ်ဘၣ်, အစှၤလီၤ စှၤလီၤ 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 သုအိၣ်ခိးကွၢ်ပၠးစါ, နသုပှၤကလုာ်န့ၣ်မး, အခဲကနံၣ်န့ၣ်မး ပှၤကညီဖိန့ၣ် အဝဲကဘၣ်အိၣ်က့ၤလၢဃိၣ်လိာ်ကျိနံၤ, အဝဲဒၣ်ထံ အဝဲဒၣ်သူမှဲနံၤလီၤ. မ့မ့ၢ်လၢ တခြားနေရာဆို သူများအကုန်လုံးပိုင်ပြီလေ, သူများပြည်နယ်ဖြစ်သွားပြီလေ. နသုအိၣ်ခိးကွၢ်ပၠးစါနဟါ, သုအိၣ်ခိးကွၢ်ပၠးစါ သုမ့ၢ်တနာ်ယၤဘၣ်န့ၣ်, သုမ့ၢ်တဆၢထၢၣ်လၢတၢ်မ့ၢ်တၢ်တီ သုမ့ၢ်တမၤတၢ်ဒူဒူကိးကိးဘၣ်န့ၣ်, သုမ့ၢ်တမၤတၢ်ဒူဒူကိးကိးဘၣ်န့ၣ်, အဝဲ နသုကရင်ပြည်နယ်န့ၣ် နသုကရင်လူမျိုးမး ဟိ ဃိၣ်လိာ်ကျိနံၤ အဝဲဒၣ်သူမှဲနံၤန့ၣ် အဝဲကဘၣ်ဆီလီၤသး ဟံၣ်တဖျၢၣ်ဖိတဖျၢၣ်ဖိတဖျၢၣ်ဖိ, ဃိၣ်လိာ်ကျိမ့ၢ်ဒိၣ်ဒီး နသုကမျၢၢ်စံၣ်ဟံၣ်လီၤထွံလၢပျီ, အဝဲဒၣ်သူမှဲကျိမ့ၢ်ဒိၣ်ဒီး နသုကမျၢၢ်ဟံၣ်လီၤထွံလၢပျီ, ဘျီကဲထီၣ်ဘၣ်ကီဘၣ်ခဲဒီး ဘျီစံၣ်ဒီး အဝဲ မၤတဘၣ် မ့ၢ်ယၤ ပခိၣ်ပနၢ်မၢပစံၣ်ယဲတစိၤလၢပသးဒီး ဘၣ်စံၣ်လၢတစိၤလၢသးန့ၣ် သုအိၣ်ခိးကီၢ်ပၠးစီဝါ သုသ့ၣ်ညါ, တုၤလၢလဲၤခါတၢ်မးန့ၣ် ပှၤမ့ၢ်က့ၤန့ၢ်ကဒါဘျီန့ၣ် နသုကဲထီၣ်သုးသ့ၣ်တဖၣ်လၢ KNLA န့ၣ် ပာ်လီၤက့ၤသုစုကဝဲၤ က့ၤအိၣ်လၢသုကစၢ်ဟံၣ်ကစၢ်ဃီန့ၣ် mafia သ့ၣ်တဖၣ်န့ၣ် အကစၢ်မူကျိၤဝဲၤကွာ် အကစၢ်တၢ် အဝဲ အကစၢ်တၢ်လီၢ်တၢ်ကျဲန့ၣ် အကစၢ်အိၣ်ဆိးက့ၤထီၣ်ဝဲဘျီဒီး ပှၤမ့ၢ်လဲၤခးသံခးသံထီၣ်ဝဲလၢအဝဲသ့ၣ်ကစၢ်န့ၣ် နဟူဧါ သုတဘၣ်လိၣ်လဲၤမၤသံလီၤသုသးလၢၤဘၣ်. သုတလိၣ်တူၢ်နးတူၢ်ဖှီၣ်သုသးဘၣ်. နဟူဧါ မ့မ့ၢ်န့ၣ် ဖဲလဲၣ်သု KTLA န့ၣ် တဲလၢကဒုးပယီၤသုးမီၤစိရိၤ 2 နံၣ်အတီၢ်ပူၤ ဖဲ 2 နံၣ်အတီၢ်ပူၤန့ၣ် ဖဲ 2 နံၣ်အတီၢ်ပူၤန့ၣ် သုဟးလူၤ သုဟးဖျဲး သုဟးမၤဟးဂီၤ သုဟးကွဲန့ၢ်လွဲန့ၢ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ် ဝံၤဒီးသုကဟးဖျဲးဘၣ်ညီ, 2 နံၣ်လၢ 76 နံၣ်န့ၣ် နထိၣ်သတြီၤတဘၣ်ဘၣ်. နသုမ့ၢ်ပျးလၢလဲဘှီန့ၣ် အဝဲဒၣ်ပန့ၢ်ဒီးပယီၤဖိဒီးလံ ပန့ၢ်ဒီးတၢ်စုကဝဲၤဒီဒူၣ်အါအါဂီၢ်ဂီၢ် ကွဲးလီၤလၢတၢ်စံးဆၢမ့ၢ် ပန့ၢ်တၢ်စုကဝဲၤအါအါဂီၢ်ဂီၢ်, အမ့ၢ်ဒ်န့ၣ် အဝဲဒၣ် ပှၤသုးဖိန့ၣ်သံခဲလၢာ်, ဟးလံဒၣ်ကၠီၤအဲၣ်နၤ, မ့ၢ်ဒ်န့ၣ် ပှၤသုးဖိန့ၣ် ပှၤဟဲလ့ဝဲဘၣ်အနံၣ်အဂၤ 600 ဘျဲၣ်, ပှၤဟဲလ့ဝဲအဂၤ 60 ဘျဲၣ် ဆိကမိၣ်ပျးစၢ်, မ့ၢ်န့ၢ်ဒၣ်ဟီဒ်န့ၣ် ပျးလီၤပျးကမျၢၢ်ထံဖိကီၢ်ဖိ လၢက့ၤဟ့ၣ်ဒၣ်က့ၤဟ့ၣ်ခူသူၣ်, ဆိကမိၣ်ဒၣ်လၢကမျၢၢ်ထံဖိကီၢ်ဖိန့ၣ် အတၢ်ပျုၢ်တၢ်စိၤအတၢ်တကျၢတကျံဘၣ်အဃိသတးန့ၣ် အဝဲသ့ၣ် မၤလံမၤအီၣ်လီၤဝဲဒၣ်ယဲယဲန့ၣ် ပမ့ၢ်ဘၣ်တဲကဲသိးလၢတၢ်ဆၢကူဝဲလၢ ဒးဘီသ့ၣ်ဒိးန့ၢ်ဘၣ် မ့ၢ်တၢ်စဲးကါ, မ့ၢ်အဝဲဒၣ်ကျိဖးဒိၣ်ကျိခါကဘီယူၤဧါ, ဘၣ်ဒီးသုးက့လွံၢ်ဒိးန့ၢ်ဘၣ်န့ၣ် တၢ်ဒီဒူၣ်ဒီထၢလၢအပူၤကွံာ် အဝဲသ့ၣ်န့ၢ်ဘၣ်ဝဲဒၣ်ဖိန့ၣ်မး မ့ၢ်ဟိးဒီးတၢ်စုကဝဲၤတလၢပှဲၤဘၣ်အဃိန့ၣ် ပစုကဝဲၤတလၢပှဲၤဘၣ် မတၤဒုတလၢပှဲၤဘၣ်လဲၣ်ဟါ, နသုန့ၢ်ဒၣ်ဒ်န့ၣ်သုလဲၤပာ်ပလီၢ်ဟါ, သုတီၣ်ဖျါထီၣ်ထံမး မ့မ့ၢ်လၢ KTLA န့ၣ် လဲၤသံဒီးကွၢ်ဒီးဒ်န့ၣ် သုတီၣ်ဖျါန့ၣ်မး သုမၤမတၤဒ်လဲၣ် သုမၤမတၤဒ်လဲၣ်, မ့ၢ်လၢအဝဲသ့ၣ်ကစၢ်လံၣ်အီၣ်လီၤတၢ်လဲၤလဲၤ အီၣ်တူၢ်အီၣ်ကလိၤတၢ်လဲၤလဲၤ, အန့ၣ်န့ၣ် သုတလိၣ်ဘၣ်မတၤဒ်တဟုးတဂၤတခံဂၤသၢဂၤလၢၤဘၣ်, နဟါ သုလိၣ်ဘၣ်တၢ်တဟုးတဂၤလၢ 12 နံၣ် 13 နံၣ်မး သုလဲၤခွဲဒံး, သုကမၢဆှံန့ၢ်သုဖိသုမါနံၣ်လီၤ, ဖီန့ၢ်သုတၢ်လၢ တမ့ၢ်လၢတၢ်မၢအလီၢ်ဘၣ်လီၤ. နဟါ သုအာဏာရှင်တဖုန့ၣ် မ့ၢ်ဝံၤန့ၣ် နမ့ၢ်ဘၣ်ကွၢ်က့ၤသုးမုၢ်သံၣ်ဘိလၢခးတၢ်တဒူၣ်န့ၣ် တၢ်စူကျါအီၤဒီးခး, ပစိၤတၢ်ဃၣ်အ့ၣ်အီၤဒီးခး, တကျၢၤဘၣ်, ပှၤမၢခးဒီးခး အန့ၣ်ခီဒ်န့ၣ် ပှၤအိၣ်လၢတၢ်ဖီခိၣ်န့ၣ် ပှၤညံးလိာ်သးလၢမ့ၢ် online ဖဲန့ၣ်, ပှၤအိၣ်လၢတၢ်ဖီခိၣ်န့ၣ် ပှၤညံးလိာ်သးလၢမီၤဆံၣ်သူးဖဲန့ၣ်, ခဲခဲအံၤန့ၣ် မီၤဆံၣ်သူးမၤထီၣ်ဝဲဒၣ်မနုၤလဲၣ်, ဘီလိပှဲၤဧါ, မ့ၢ်မတၤဒုပှဲၤလဲၣ် ကွဲန့ၢ်လွဲန့ၢ်ဝဲဒၣ်ကမျၢၢ်ထံဖိကီၢ်ဖိ, ကဲသိးကမျၢၢ်ထံဖိကီၢ်ဖိမ့ၢ်အိၣ်လၢအအိၣ်တကပၤန့ၣ် အကနၢၤတၢ် နသုသ့ၣ်ညါ မီၤဆံၣ်သူးမၤထီၣ်ဝဲဒၣ် အကျဲအမျိုးမျိုးကလုာ်လုာ်လံ အဃိသတးန့ၣ် မုၢ်မဆါတနံၤညါအံၤန့ၣ် ပှၤကဲသိးဒီးပှၤကမျၢၢ်ထံဖိကီၢ်ဖိသ့ၣ်တဖၣ် ကအိးထီၣ်မဲာ်ကအိးထီၣ်နါန့ၣ် ပဝဲဒၣ်ပှၤတဲတၢ်ကစီၣ်ဖိသ့ၣ်တဖၣ်န့ၣ် ပကဘၣ်ဒိးအိးထီၣ်ဝဲသ့ၣ်မဲာ်, တၢ်လၢမီၤဆံၣ်သူးမၤဝဲဒၣ်မုၢ်မဆါတနံၤညါအံၤန့ၣ် ကွဲန့ၢ်လွဲန့ၢ်နသုလၢတၢ်လံၣ်တၢ်လီ, ကပာ်လီၤနသုလၢ အဝဲအနးရးအပူၤ လၢဃိၣ်လိာ်ကျိအပူၤ, မီၤဆံၣ်သူးကွဲန့ၢ်လွဲန့ၢ်ဒၣ်ပှၤကမျၢၢ်ထံဖိကီၢ်ဖိမ့ၢ်န့ၢ်, ဒီးကမျၢၢ်ထံဖိကီၢ်ဖိမ့ၢ်အိၣ်လၢအကပၤဘျီဒ်န့ၣ် သုးသ့ၣ်တဖၣ်န့ၣ် ကဘၣ်လဲၤလၢအိၣ်လၢအီလီၤ. တုၤလၢ KNLA မ့ၢ်ကဲထီၣ်မီၤဆံၣ်သူးအသုးခဲလၢာ်န့ၣ် ဃိၣ်လိာ်ကျိနံၤန့ၣ် မီၤဆံၣ်သူးဘၣ်သးမၤအီၣ်ဒၣ်သးမ့ၣ်အူ မီၤဆံၣ်သူးဘၣ်သးတ့အီၣ်သးမ့ၣ်အူစ့, သုသ့ၣ်ညါ, ဝံၤန့ၣ် မီၤဆံၣ်သူးမ့ၢ်ပၢဒၣ်သုးက့ယဲၢ်လၢမ့ၣ်အူစဲး မတၤဒ်စဲး မတၤဒ်စဲးဘျီဒ်န့ၣ်, ပပှၤကလုာ်န့ၣ်လၢအမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢန့ၣ် အကလီၤမၢ်, ကကဲထီၣ်က့ၤဒၣ် KNA ဒီကလုာ်စၢဖှိၣ်ကရၢလၢအမ့ၢ်ဝဲဒၣ်မီၤဆံၣ်သူးန့ၣ် ကကဲဒၣ်ကီၢ်ခိၣ်သုသ့ၣ်ညါ, မီၤဆံၣ်သူးတၢ်ရဲၣ်တၢ်ကျဲၤန့ၣ် ပှၤမ့ၢ်တသ့ၣ်ညါဘၣ်န့ၣ် ပှၤအီၣ်လီၤပှၤအ့ၣ်လဲလဲလီၤ. ကမျၢၢ်ဒ်တသ့ၣ်ညါဘၣ်, ကနာ်အီၤကမၣ်ဘၣ်ဒီးကမၤကမၣ်ဘၣ်ဝဲ, ဘၣ်ဆၣ်သနာ်က့န့ၣ် ကနၣ်မ့ၢ်ထံပှၤတဲဒၣ်န့ၣ်, သုကဲကမျၢၢ်နာ်က့သုအီပီသံ, သုကဲသုးသုခးတပှၢ်တၢ် သုသ့ၣ်ညါလီၤသးလၢသုကခးပယီၤလီၤ. သုတသ့ၣ်ညါဝဲဒၣ်နသုခိၣ်နၢ်သ့ၣ်တဖၣ်အပၢ်တၢ်ဘၣ်, အရည်ရွယ်ချက်ဘၣ်. သုနးသံသုဃိသံဖဲန့ၣ်, ခးန့ၢ်လၢမါဖံယါအတၢ်ဖဲန့ၣ်, မၤတၢ်နီတမံၤတဂ့ၤ ခးန့ၢ်လၢမါဖံယါအတၢ်ဖဲန့ၣ် နဝါ သုက့ၤကွၢ်ပၠးစၢ် မြဝတီ PDF ဖိ PDF ဖိသံ, ပှၤကညီသံ, အအံၤမ့ၢ်တၢ်ခဲလၢာ်က့ၤလီၤကဒါလၢမီၤဆံၣ်သူးစုပူၤ ပယီၤစုပူၤ, မီၤဆံၣ်သူးက့ၤမၤသမူထီၣ်န့ၢ်က့ၤသုဖိသုဝၤသုဒံၣ်သုဖိသုဆွေသုမျိုးပှဲၤဂၤလဲၣ်, ဟါ, နီတဂၤဘၣ်, သံကလီ, မၤကလီလဲလဲလီၤ. ဘၣ်မနုၤအဃိသတးလဲၣ်, သုအီပီ, သုတၢ်သ့ၣ်ညါ သုတၢ်သ့ၣ်ခီအိၣ်နာ်က့န့ၣ် သုဆိကမိၣ်လၢသုသ့ၣ်ညါတၢ်, ခိၣ်နၢ်လၢမၤတၢ်ခဲခဲအံၤန့ၣ်, မၤတၢ်လၢမ့ၢ် online ခိၣ်နူာ်လၢလဲလီၤ သုတသ့ၣ်ညါဘၣ်. အအံၤန့ၣ် သုခိၣ်သုနၢ်န့ၣ် မၤသကိးလၢ NUG ခိၣ်နၢ်, တၢ်လၢ NUG ခိၣ်နၢ်န့ၣ် တမ့ၢ်ခိၣ်နၢ်လၢအဂ့ၤဘၣ်. တမ့ၢ်ဟဲမၤဂ့ၤပပှၤကညီဖိဘၣ်. ဟဲဒိးသွံလီၤအသးလၢပပှၤကညီကျါ, ဟဲဒိးဂ့ၤလီၤသးလၢပပှၤကညီကျါ, ဒ်သိးဒီးမုၢ်တနံၤပပှၤကညီမ့ၢ်လဲၤလၢ federal န့ၣ်, ပှၤကညီလၢကပၢတၢ် federal ခိၣ်န့ၣ် ကကဲထီၣ်ဒၣ်ပယီၤလီၤ. နဟါ သုတဘၣ်လိၣ်ဆိကမိၣ်ဒိၣ် NUG ဘၣ်. ခဲခဲ NUG အပှၤန့ၣ် ခဲခးသကိးတၢ်လၢသု, ကဖျါထီၣ်သးလၢမၤသကိးလဲၤသကိး လၢညါခါအီၣ်စၢ်အခ့နာ်က့ လဲၤသကိးမၤသကိးလီၤ. 1988 ကၠီသးခံ လဲၤသကိးမၤသကိးလီၤ. ဘၣ်ဆၣ်သနာ်က့ ပှၤကညီလၢတဒိးန့ၢ်ဘၣ်တၢ်ခွဲးတၢ်ယာ်အခွဲးအယဲၢ်ဘၣ်န့ၣ် မတဂၤလဲၣ်, ပှၤကညီဖိလီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် သုက့ၤကွၢ်က့ၤကယီကယီန့ၣ်, NUG န့ၣ် နီၢ်နီၢ်န့ၣ်မးန့ၣ် အကစၢ်ကျဲအကစၢ်ဘၣ်လဲၤ နသုကျဲသုကစၢ်ဘၣ်လဲၤလီၤ. နဟါ ဝဲန့ၣ်မးပှၤကိးပှၤကညီဖိ ဝဲအံၤတမ့ၢ်ဘၣ်, ပှၤဟဲမၤသကိးတၢ်န့ၣ် အဲၣ်ကွၢ်ညီမုာ်မး, ဆရာ, ဆရာ, ဗိုလ်ကြီး, ဗိုလ်ကြီး, နီၢ်ဆိယ့ၤ ဗိုလ်ကြီးလား ဆရာလား, နသုအဝဲကဟဲကိးသုလၢနီၢ်, အိၣ်ခိးကွၢ်ပၠးမး. အအံၤန့ၣ် ပဝဲပပှၤကညီမၤတၢ်ပၢၢ်ဆၢဖိသ့ၣ်တဖၣ်လၢစံၣ်မှံဟးဖျိး ပပှၤကလုာ်လၢစံၣ်မှံဟးဖျိးလၢ UN တအိၣ်ဘၣ်န့ၣ် ဟဲဘၣ်ထံချၢကီၢ်ချၢပှဲၤဂၤလံလဲၣ်ဟါ. ခဲခဲ NUG အပှၤလၢဟဲဂီၤလီၤသးလၢပှၤကညီကျါ, တဲလၢလၢဘၣ်ကီဘၣ်ခဲလၢအထံအကီၢ်, ဟဲတုၤလၢထံချၢကီၢ်ချၢဒီဒူၣ်ဒီထၢလံ, ပပှၤကညီအိၣ်တ့ၢ်န့ၣ်လၢတၢ်ဖးတၢ်လီၢ်ခံလီၤ သုထံဧါန့ၣ်. သုသ့ၣ်တဖၣ်န့ၣ်မး နသုန့ၣ် နသု you don't fight for your people, နသု fight for your နသု face လီၤ သု fight for သု နသုကစၢ်လီၤ. သုမဲာ်သၣ်မ့ၢ်ဂ့ၤလၢလၢပယီၤမဲာ်ညါ, သုမဲာ်သၣ်မ့ၢ်ဂ့ၤလၢမ့ၢ် online မဲာ်ညါ, သုမဲာ်သၣ်မ့ၢ်ဂ့ၤလၢလၢ ပှၤအခိၣ်နၢ်ဃၣ်ဃၢၤမဲာ်ညါန့ၣ် နသုအိၣ်ယဲအံၤ, တသ့တဘၣ်လၢၤဘၣ် နသုန့ၣ် သုကဲထီၣ် ဃဲသဲမုၣ်လၢပျီ ဃဲသဲခွါလၢပျီလီၤ သုမၤသးမးတဘၣ်ဘၣ်. ဆဲးသးမးတဘၣ်လၢၤဘၣ်. မ့မ့ၢ်လၢသုပှၤကလုာ်အီၤဒ်န့ၣ် မ့ၢ်တဲထီၣ်တၢ်န့ၣ် သုထီၣ်လၢကျိ, သုပှၤကလုာ်မ့ၢ်တဲထီၣ်တၢ်ခွဲးတၢ်ယာ်န့ၣ် နသုအဲၣ်ဒိးမၤသံအီၤ မၤလီၤမၢ်အီၤ, မ့မ့ၢ်လၢကလုာ်ဂၤန့ၣ် သုပာ်အိၣ်မဲာ်ပာ်အိၣ်နါ, တၢ်တဲန့ၣ်အဆၢလံန့ၣ် တဆၢဒံးဘၣ်, တဲဒ်သိးလၢအံသၣ်ဆၢန့ၣ် တဆၢဒံးဘၣ်န့ၣ် ပာ်လီၤပၠးလၢထံဆၢဖိဒံး သုတၢ်အိၣ်မူ လၢသုတၢ်အိၣ်မူဒ်န့ၣ်အဃိသတးန့ၣ် ပယီၤသ့ၣ်တဖၣ်န့ၣ် သ့ၣ်ညါဝဲသုတၢ်ဂံၢ်စၢ်ဘါစၢ် ဝံၤန့ၣ် ဟဲလံၣ်သုတဘျီဝံၤတဘျီ တဘျီဝံၤတဘျီ တဘျီဝံၤတဘျီနာ်က့န့ၣ် နသုတခဲဘၣ်ဒီးသုကနၣ်ထွဲဒီယုၢ်လီၤ. NUG အပှၤဟဲတုၤလၢအီစထြ့လယါပှဲၤဂၤလံလဲၣ် ဟဲတုၤလၢအမဲရကၤပှဲၤဂၤလဲၣ် သုသ့ၣ်ညါ, ဟါ, သုတသ့ၣ်ညါဘၣ်. ပှၤဟဲမၤသးလၢ ပှၤကမၤတော်လှန်ရေး ပြတ်ပြတ်သားသား လိၤလိၤ, ပှၤ အာဏာရှင်ကို သူများ တိုက်ခိုက်ပျောက်မယ်ဆို လိၤလိၤ, ပြီးတော့ သူများ အခွင့်အရေးပဲ လာယူတယ်ဆိုတာ နင်တို့ ဦးနှောက် မရှိဘူး. ကရင်ခေါင်းဆောင်တွေ ဦးနှောက်ရှိတဲ့ သူတို့အတွက်ပဲ သူတို့လုပ်တယ်လေ. ဒီဖာကောင်တွေ နသုတၢ်အိၣ်မူ သုသကဲးပဝး သုစီၤစဲးန့ၣ် ကမျၢၢ်ထံဖိကီၢ်ဖိသ့ၣ်ညါဒီဒူၣ်. နကွၢ်ပၠးစၢ်မး, ကမျၢၢ်ထံဖိကီၢ်ဖိန့ၣ် ဖိလဲၤမ့ၢ်တလဲၤသုးဘၣ်န့ၣ် မၤနးမၤဖှီၣ်ဝဲဒၣ် အကလီၢ် 30 လၢခဲခဲအံၤ လၢသုးက့တၢန့ၣ် ကလီၢ် 30 လံ, ယတဲလၢအကလီၢ် 30 ဘၣ် လၢန့ၣ်ခါယတဲကလီၢ် 200, ခဲခဲအံၤတမ့ၢ်ဘၣ်, မၤထီၣ်ပၠးဒၣ်ဒီးကလီၢ် 300, ပှၤဖိ 12 နံၣ်လဲၤကိးဝဲဒၣ်, ပှၤမ့ၢ်ထံၣ်ဘၣ်န့ၣ် ဃ့ဘၣ်ကလီၢ် 300 သုးခိၣ်မီၤဆၣ်တဂၤန့ၣ် ဝံၤသုးခိၣ်မိၢ်ဒၢထီၣ်န့ၣ် ဆ့ၣ်နီၤအီသံးဒီတနံၤဒီတနၤ လဲၤခးဝဲတၢ်မး, ဘၣ်လဲၤကိးလၢဖိဒံဖိသၣ် 22 နံၣ် 23 နံၣ်ဧါ. တလီၢ်ကီၢ်အပှၤကလုာ်တၢ်လဲၤထီၣ်လဲၤထီဘၣ်. မ့မ့ၢ်လၢပှၤဒံၣ်ပှၤဖိန့ၣ် အဲၣ်ဒိးဝဲဒၣ်လၢ အန့ၣ်ခၣ် တၢ်မၤလၢပှၤပတီၢ်မုၢ်ဖိမၤ တၢ်မၤလၢအဒံၣ်အဖိမၤဝဲတမုာ်ဘၣ်န့ၣ် လဲၤဒိးမၤဝဲဒၣ်အထံဖိကီၢ်ဖိ. သုဆိကမိၣ်န့ၣ် သုမၤမ့ၢ်တမုာ်ဘၣ် ပှၤမၤမုာ်က့ၤန့ၣ်, သုမၤတမုာ်ဘၣ်ဒီး ပှၤမၤတမုာ်က့ၤဘၣ်. သုဘၣ်ဒိသူၣ်ဒိသးက့ၤ. ကဲပှၤကညီတဒ်သိးလီၤဒီး လဲၤမၢဝဲကွဲးထူဝ့အဖိအလံၤတဒူၣ်န့ၣ်မး, မၢဝဲ Johnny အဖိအလံၤတဒူၣ်န့ၣ်မး, ဒ်ကွဲးအဖိအလံၤတဒူၣ်န့ၣ်မး လဲၤတဲသုးတထံၣ်မး, မ့ၢ်ဝဲလဲၣ်, ဒ်ကွဲးတဂၤန့ၣ် အဖိတဂၤန့ၣ် တကျၢၤသံတကျၢၤကီၢ်ဘၣ် လဲၤဒိးထီၣ်ဝဲလၢသုးဒ့သုးရ့ၣ်ခိၣ် Johnny အဖိခွါ အဝဲဒၣ်ပ့ၤဖိတဂၤန့ၣ် လဲၤထီၣ်ဝဲလၢသုးရ့ၣ်ခိၣ် လၢဒုးယၤခိၣ်ဒံး မၤယဲလဲၣ်. တၢ်လဲၤခီဖျိမးတအိၣ်, လဲၤဒိးထီၣ်လၢပတီၢ်ထီထီ, ဘျီပၢထံပၢကီၢ်ပၢတသ့, ပၢလၢ ရာဇဝတ်မှု, ပၢလၢဃဲသဲယိာ်, ပၢလၢ casino ယိာ်, ပၢလၢအဝဲဒၣ်စံးဘှါယ့တၢ်ပၢ. အအံၤသု KNU မၤလီၤပှီၢ်ပယီၤဖိဒီဒူၣ်လံ မ့ၢ်ကၢ်ပကတဲဆိ, သုးက့သၢအီၤဒီးလီၤ, သုးက့ဟၢ သုးက့လွံၢ်အီၤဒီးလီၤ, သုးက့ယဲၢ်အီၤဒီးလီၤ, သုးက့ဃုအီၤဒီးလီၤ, မ့ၢ်ယဲပကတဲဆိ. မ့ၢ်ကၢ်လၢသုကသူၣ်ထီၣ်သုထံသဘျ့ကီၢ်သဘျ့န့ၣ် သု အဝဲသုမၤပာ်မတၤဒုလံလဲၣ် ဟါ, နသုပာ်ဃာ်မၤဃာ်မတၤဒုလံလဲၣ်, တၢ်တအိၣ်နီတမံၤမံၤဘၣ်. နသုလဲၤကွဲး constitution တခါန့ၣ်ဖဲလဲၣ်, လဲၤကွဲးလၢ NUG အပဒိၣ် constitution, တၢ်ပျုၢ် နသုကဲ KNU ပဒိၣ်ဒီးဖးယံာ်လံဒီး, ခဲကဲသုမ့ၢ်သ့ၣ်ညါလၢသုထံသဘျ့ကီၢ်သဘျ့ကန့ၢ်လီၤ, ပယီၤကလုာ်ဒူၣ်နာ်က့မၤနၢၤခးကဒါပယီၤက့ၤ, မ့မ့ၢ်ကဲန့ၣ်ခီဒီး, နသုကြၢးလၢ နသုမၤထီၣ်သုပဒိၣ်ပပှၢ်လံသု, သုကြၢးလၢအိၣ်ဒီးသုပဒိၣ်ပပှၢ်လံသု, သုကြၢးလၢပၢ, သုကြၢးလၢ ဟ့ၣ်တၢ်ခွဲးတၢ်ယာ်လၢကမျၢၢ်ထံဖိကီၢ်ဖိလၢသုတဲဒၣ်သုကသူၣ်ထီၣ် democracy သု, ဝဲအံၤတမ့ၢ်ဘၣ်. ကမျၢၢ်တဲဒၣ်ကမျၢၢ်လီၤမၢ်, ကမျၢၢ်တဲတၢ်မ့ၢ်တၢ်တီကမျၢၢ်လီၤမၢ်, ကမျၢၢ်မၤတၢ်တမံၤမးတၢ်ခွဲးတၢ်ယာ်တအိၣ်ဘၣ်. ပှၤတုၤလၢပှၤဆါအီၣ်လံာ်လဲၣ် ပှၤဘၣ်ဟ့ၣ်အဟၢတၢ်ခိတၢ်သွဲ, ပှၤဆါအီၣ်ဝဲဒၣ်ထီတဒု ပှၤဘၣ်ဟ့ၣ်တၢ်ခိတၢ်သွဲ, မ့မ့ၢ်လၢဘၣ်ဟ့ၣ်တၢ်ခိတၢ်သွဲလၢကါ စ့ကျီၢ်ပတတဲဘၣ်, ဝဲတုၤလၢလံာ်တဒုနလဲၤဆါနဘၣ်ဟ့ၣ်ဒီး 5 ဘး 5 ဘး နဆိကမိၣ်ပျးစါလၢစ့ယိာ်န့ၣ် လၢထံဆၢကီၢ်ဆၢန့ၣ်, သုးက့ယဲၢ်တၢ်အိၣ်မူ, ဝံၤန့ၣ်တကးဒံးဘၣ်, ကယဲၢ်မ့ၢ်တၢ်လၢဟးထီၣ်လၢသဝီဖဲန့ၣ်န့ၣ် ကဘၣ်လဲၤဆါန့ၢ်သဝီသးပှၢ်, ကီၢ်ရ့ၣ်ခိၣ်ကီၢ်ဆၣ်ခိၣ်, ဝံၤန့ၣ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ်န့ၣ် န့ၢ်ဝဲအပှ့ၤ, ဘၣ်ပှ့ၤသၢပီၢ်ပှ့ၤခံပီၢ်, န့ၢ်ပၠးလၢန့ၣ် အီၣ်ပၠးလၢအဝဲဒၣ်ဟၢတၢ်ခိတၢ်သွဲ အီၣ်ပၠးလၢထဲးဖဲန့ၣ် ဝံၤန့ၣ်မ့ၢ်လဲၤဆါက့ၤလၢထံဆၢကီၢ်ဆၢခီဒ်န့ၣ် လဲၤဆါဝဲယဲၢ်ပီၢ်, နသုဆိကမိၣ်ပျးစါ, လၢကမျၢၢ်ထံဖိကီၢ်ဖိန့ၣ် အကသံဆိလၢ အဝဲသ့ၣ်တန့ၢ်ချုးန့ၢ်ထံသဘျ့ကီၢ်သဘျ့ဘၣ်န့ၣ် အထံဖိကီၢ်ဖိန့ၣ် အကသံခဲလၢာ်ဆိတကါ ဝံၤန့ၣ် နကွၢ်ပၠးစၢၤဝဲလၢညါခါ ပလဲၤထၢသ့ၣ်လၣ်လၢစဲးဖးထီ, ပအိၣ်ဘဲကျိာ် ပလဲၤထၢသ့ၣ်လၣ်လၢစဲးဖးထီ, Johnny Johnny, Johnny လၢအဝဲဒၣ်နီၢ်ကပီၤထူ, Johnny လၢနီၢ်ကပီၤထူ, ပှၤလဲၤထၢသ့ၣ်လၣ်န့ၣ် အဟဲပှ့ၤပတၢ်န့ၣ် 100 န့ၣ် တပီၢ် 50 လီၤ. ပလဲၤထၢသ့ၣ်လၣ်လၢ ထံလီၤသ့းဆၢခိၣ်စဲးဖးထီသ့ၣ်န့ၣ်, Johnny သ့ၣ်ဟဲပှ့ၤပတၢ်န့ၣ် သ့ၣ်လၣ် 100 န့ၣ် တပီၢ် 50, Johnny န့ၣ် က့ၤဆါန့ၢ်ကဒါ UN, 100 န့ၣ် ယဲၢ်ပီၢ် ဆိကမိၣ်ပၠးစါ, တမ့ၢ်လၢမၤနးပှၤ, မ့ၢ်ပှ့ၤဖဲလၢပတဲဒီးပကဆါလၢ UN အိၣ် 100 ယဲၢ်ပီၢ်ဒီး, ပကြၢးပှ့ၤဘၣ်လၢပကစၢ်, ပှၤကညီလၢလဲၤတူၢ်နးတူၢ်ဖှီၣ်သး, ဘၣ်ဟၢဘျၣ်ရှါ ဘၣ်ဆဲးလၣ်သ့ၣ်တဖၣ်န့ၣ် နးရမး နးရမး, နးရမးအဃိသတးန့ၣ် ပကပှ့ၤတပီၢ် 50 ပပှ့ၤဖဲခံပီၢ် 50 ပတတဲဘၣ်, ပက့ၤအီၣ်က့ၤတဝးဘၣ်ဆဲးဘၣ်, က့ၤဆါန့ၢ်ကဒါ UN ဟီဒ်န့ၣ် ယဲၢ်ပီၢ်, ဟဲပှ့ၤလၢပအိၣ်န့ၣ် တပီၢ် 50 သုဆိကမိၣ်ပၠးစါ, ပှၤမၤလဲၤထီၣ်လဲၤထီပှၤပှၤကလုာ်, ပှၤကညီလၢကမၤန့ၢ်က့ၤန့ၢ်က့ၤအပှၤကလုာ်ထံသဘျ့ကီၢ်သဘျ့, အတၢ်အိၣ်မူအသကဲးပဝးအိၣ်ယဲန့ၣ်န့ၣ်, သုဆိကမိၣ်ပၠးစါ, တဲလၢအဝဲသ့ၣ်ကစိတဘးန့ၣ်တဲတဂ့ၤ, တဲလၢကဒုးအီၣ်ကလီအပှၤကလုာ်တဘးန့ၣ်တဲတဂ့ၤ, အီလၢအပှၤကလုာ်ကျါန့ၣ်, အီအီၣ်အ့ၣ်လူလံန့ၣ်အီၣ်, အီၣ်ဘှီထီၣ်လံန့ၣ်အီၣ်, အီၣ်တဘျဲနီတဘျီဘျီဘၣ်. နဝၤ, တၢ်န့ၣ်န့ၣ် အဝဲဒၣ်အဝဲသ့ၣ်ကသူၣ်ထီၣ် democracy, အဝဲသ့ၣ်ကဘၣ်ထီၣ်ဒံးကၠိ ကဘၣ်ထီၣ်ဒံး lawyer ကၠိဒံးဒီဒူၣ်ဒံး, KNU ကသူၣ်ထီၣ် democracy မ့ၢ်ယၤ, အခိၣ်အနၢ်လၢ အကဒိးအိၣ်ထီၣ်ဒၣ်လၢပဒိၣ်သ့ၣ်တဖၣ် ကပၢကပြးသ့ၣ်တဖၣ်န့ၣ် ကဘၣ်လဲၤထီၣ်ဝဲဒၣ် တၢ်ပၢတၢ်ပြးအကၠိတဘျီဒံးလၢ democracy ထံကီၢ်န့ၣ် ပကဘၣ်ပၢဒ်လဲၣ်အိၣ်ဒံး, ခဲခဲန့ၣ် တကျၢၤနီတဂၤဒံးဘၣ်, ပၢတၢ်လၢကျိလၢဝါ, ပၢတၢ်ဒ်သိး dictatorship လီၤ. အဝဲသ့ၣ်တဲလၢအဝဲသ့ၣ်မၤလီၤပှီၢ် dictatorship, no, အဝဲသ့ၣ်ကစၢ်လီၤ. ပၢဆူၣ်ပၢစိးတၢ်ဒ်သိးသုးန့ၣ်လီၤ. သုးစိသုးကမီၤမး. အအံၤသုးက့ယဲၢ်န့ၣ်, ပှၤသုးဖိလၢသုးက့ယဲၢ်န့ၣ် ကဲထီၣ်ပှၤလဲၤတမျၢ်, လဲၤတမျၢ်လၢထံဆၢကီၢ်ဆၢန့ၣ် လဲၤတမျၢ်တၢ်လၢပှၤဟံၣ်န့ၣ် လဲၤကဲတမျၢ်န့ၣ်, KNLA သုးနီၤ, လဲၤကဲတမျၢ်န့ၣ် ပယီၤသုးချုးန့ၢ်ဝဲဒၣ်န့ၣ် လဲၤကဲတမျၢ်လူယိၤကီၢ်ပူၤန့ၣ် ယိၤသုးချုးန့ၢ်ဝံၤန့ၣ်, ခဲခဲအံၤန့ၣ် အသုးခိၣ်ဘၣ်လဲၤယွ့ထီၣ်က့ၤဝဲဒၣ်. အန့ၣ်န့ၣ် မတၤတဂၤလၢ အဝဲဒၣ်အကဲ, မတၤတဂၤသုးမုၢ်ဒိၣ်လၢအကဲတမျၢ်လဲၣ်, ဒီးမတၤတဂၤလၢချုးန့ၢ်ဝဲဒၣ်လဲၣ်. အအံၤကပျးသုလၢအဝဲဒၣ်ဒံး ခီကပျးသုတၢ်ဂီၤ. အဘၣ်လီၤနဘၣ်ဟဲတီတၢ်ဖဲ, ဟါ, အဘၣ်လီၤနဘၣ်ဟဲတီတၢ်ဖဲ, Mommy talking. အဝဲသုးက့ယဲၢ် KNLA သုး လဲၤကဲတမျၢ်လၢယိၤကီၢ်ပူၤန့ၣ် ယိၤသုးချုးန့ၢ်ဝဲဒၣ်န့ၣ်, ယိၤသုးချုးလဲၤကဲတမျၢ်, ခဲခဲအံၤန့ၣ် အသုးခိၣ်ဘၣ်လဲၤယွ့ထီၣ်က့ၤဝဲ. အန့ၣ်န့ၣ် မတၤတဂၤကဲ, မတၤတဂၤသုးမုၢ်ဒိၣ်ကဲတမျၢ်လဲၣ်, ဒီးမတၤတဂၤသုးမုၢ်ဒိၣ်တကဲတမျၢ်ဘၣ်လဲၣ်. တဲပှၤညီဝံၤဘျီက့ၤဘၣ်ကဒါဖဲအဝဲသ့ၣ်ကစၢ်န့ၣ်, တဲပှၤညီဘျီက့ၤဘၣ်ဖဲလၢအဝဲသ့ၣ်ကစၢ်န့ၣ်, ကဲသိးဒီးလၢ KNLA တကပၤ ပမ့ၢ်ဟးဃုန့ၢ်ဝဲဒၣ်အတၢ်ဂံၢ်စၢ်ဘါစၢ် ဒ်သိးဒီးလၢ KTLA န့ၣ်ယါ, ဒီဒူၣ်, ခဲခဲအံၤန့ၣ် ဟးမၤဟးဂီၤထီၣ်ပိာ်မုၣ်ဖိ, ပှၤကညီမုၣ်န့ၣ်, KNLA မၤဟးဂီၤဝဲဒၣ်, ဖိသၣ်မုၣ် 12 နံၣ် 13 နံၣ် မၤဟးဂီၤဒၣ်ဝံၤန့ၣ် တဟံးဝဲဖိဘၣ်အိၣ်, ခိၣ်နၢ်သ့ၣ်တဖၣ်န့ၣ်, ဝဲဒၣ်ပပှၤကလုာ်န့ၣ်, ပတအဲၣ်ဒိးတဲအဂ့ၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် မၢပတဲအဃိန့ၣ် ပဘၣ်တဲ ကဲသိးဒီးကၠီၤအဲၣ်နၤလၢညါခါန့ၣ်, ပှၤဖိဒံဖိသၣ်ဟဲထီၣ်ကၠိ, ဟဲအိၣ်လၢအရူ, ဝံၤမၤဒၢထီၣ်ပှၤညီ, ဟ့ၣ်ပှၤလီၤ, ပှၤကျိၣ်လၢပှၤစ့, ဝံၤန့ၣ်, လၢအမၤဒၢထီၣ်ဝဲဒၣ်တၢ်ပိာ်မုၣ်ဖိအိၣ်တဂၤ, လၢအမ့ၢ်ဝဲဒၣ် အပၢ်ဟဲမၤတၢ်လၢအရူက့ၤ, မၤဒၢထီၣ်ပှၤဖိဝံၤန့ၣ်, လၢတၢ်ဂ့ၢ်တခါန့ၣ်န့ၣ် ကၠီၤအဲၣ်နၤဘၣ်လဲၤရှဲတၢ်ဂ့ၢ်လၢလီၢ်ခၢၣ်သးန့ၣ်, ဖဲဖဲန့ၣ်န့ၣ် သုးခိၣ်အဝဲဒၣ်ပဒိၣ်သီသံၣ်, ပဒိၣ်သီသံၣ် ကဲဒံးဝဲဒၣ်ပဒိၣ်ဒံးလီၤ. တဲအါဒၣ်လၢပဒိၣ်သီသံၣ်ဝံၤန့ၣ် မၤသးလီၤ, ပဒိၣ်မုၢ်ဆ့ၣ်ထီၣ်ပဒိၣ်သီသံၣ်တဂၤ လီၤဃံၤဒီး ဒီဆဲးဘၣ်လၢအကပၤ သ့လၢ်. ပှၤကညီဒီး ဒီအခိၣ်န့ၣ် ပကပာ်ညီလၢပကပာ်ညါ ပလီၤဃံၤလီၤ ပကဘၣ်ဆဲးဘၣ်ပှၤတမ့ၢ်ဘၣ်. အဃိန့ၣ် ပလီၢ်သုသးလၢပှၤသ့ၣ်တဖၣ်န့ၣ် အအံၤ ပှၤကညီလၢမ့ၢ်အိၣ်လၢသုးက့ယဲၢ်မ့ၢ်ဂ့ၤ, လၢအအိၣ်လၢသုးကျါဒုး ပှၤတဂၤဒုးကထံၣ်ဘၣ်တၢ်လီၤ. ဒီးပှၤကညီဒ်သိးလၢတကျ့မဲာ် ခရံာ်ဟံၣ်ရိၤသ့ၣ်ဒူၣ်န့ၣ် ဒုးဘၣ်သ့ၣ်တထံၣ်ဘၣ်ဝဲဒၣ်ဘၣ်. အဘၣ်လဲၣ် တမ့ၢ်လၢပှၤကညီလၢအစဲးသုးအိၣ်လၢပှၤကညီနီတဂၤ. အအံၤ သုးက့ယဲၢ်ပှၤသုးဖိတဂၤအံၤ, အအံၤ ပှၤသုးဖိတဂၤအံၤ, အအံၤ လဲၤတမျၢ်တၢ်လၢယိၤကီၢ်ပူၤန့ၣ် ပှၤချုးန့ၢ်ဝဲအံၤ, အအံၤန့ၣ် အသုးခိၣ်ကဘၣ်လဲၤယွ့ထီၣ်န့ၢ်က့ၤအီၤ. အဃိသတးန့ၣ် မတၤတဂၤကဲတမျၢ်သုးလဲၣ်, ဒီးမတၤတဂၤကဲဝဲဒၣ် တကဲတမျၢ်သုးဘၣ်လဲၣ်န့ၣ် ဒီဒူၣ်, မတၤတဂၤကဲပဒ့က့ကၤအီၤလဲၣ်, မတၤတဂၤတကဲပဒ့က့ကီးဘၣ်လဲၣ်န့ၣ် မ့ၢ်လၢ KTLA အကျါ, လၢ KNLA အကျါ, လၢ KNU အကျါန့ၣ် နသုက့ၤကွၢ်ကဒါသုကစၢ်သမိုင်းတခါတခါထံၣ်အီၤ. သုက့ၤကွၢ်ကဒါ အအံၤ လဲၤတမျၢ်လၢယိၤကီၢ်ပူၤန့ၣ်, အဝဲဒၣ်ယိၤချုးန့ၢ်ဝဲဒၣ်န့ၣ်, န့ၣ် KNLA သုးနီၤ လၢသုးက့ယဲၢ်. ပဝဲဒၣ်ပမ့ၢ်တဲဒၣ်လံဘျီန့ၣ် ပတဲဒၣ်လၢတၢ်မ့ၢ်တၢ်တီလီၤ. ပတဲဒၣ်လံဘျီ ပတဲလၢတၢ်မ့ၢ်တၢ်တီလီၤ. အဃိန့ၣ် က့ၤကွၢ်ကဒါသု မ့ၢ်တဲန့ၣ် ပှၤတမျၢ်အဲၣ်ခွံ အဝဲဒၣ် တကျ့မဲာ် တကျ့မဲာ် တကျ့မဲာ်ကျ့ဘၣ်လံ ဘျီၣ်ဘၣ် ဘျီၣ်ဘၣ်လံန့ၣ် မ့ၢ်တဲဒၣ်န့ၣ် တဲလၢဟံၣ်ပူၤ ဟံၣ်တအိၣ်ဘၣ် ဘၣ်တဲလၢကါပူၤဒ်သိး homeless န့ၣ်, အဝဲဒၣ် ဝံၤန့ၣ်ကဟးဒဲး ပှၤမဲာ် ပှၤနၢ်တကံထံ မတၤဒုတကံထံ, ပှၤတဲဒ်န့ၣ်ဒူတံၢ်, ပှၤဝဲကျၢဝဲကျံဝဲကဒဲဘၣ်ညီကဲန့ၣ် ယကတဲဘၣ်ကၠီကပီၤဆံဒ်အံၤ, ခရၢဟံၣ်ရိကဒဲနၢ်တကံထံမ့ၢ်ဧါ. မ့ၢ်ဒဲန့ၣ် နကဘၣ်ဖီၣ်န့ၢ်အစုဒီးဒိးဒဲလီၤ. မ့မ့ၢ်လၢနလဲၤဒိးလီၤန့ၢ်အီၤလိၤလိၤဒဲဒဲနၤတဘၣ်ဘၣ်. တၢ်ဝဲမဲာ်သၣ်ချံခံတိၢ်ဒီး အဝဲဒၣ်အိၣ်လၢမုၢ်ထီၣ်တတိၢ်မုၢ်နုာ်တတိၢ်လံ. ဘၣ်ဆၣ်သနာ်က့န့ၣ် လၢမုၢ်ထီၣ်တတိၢ်မုၢ်နုာ်တတိၢ်လံန့ၣ် ဘျီၣ်ဘၣ်တတိၢ်ဒံး. ဝံၤန့ၣ်တမ့ၢ်လၢအဝဲဒဲနၤဘၣ်ဘၣ်, နကဘၣ်ဖီၣ်န့ၢ်အစုမးဒိးဒဲ, နကဘၣ်ဒိးဒဲအီၤမးဒဲနၤကဘၣ်လီၤ. အဃိန့ၣ် ကအဲၣ်ဒိးတဲကၠီကပီၤဆံန့ၣ် တလိၣ်ကိၢ်ဘၣ်လၢ ခရၢဟံၣ်ရိ အဝဲကဒဲဒဲနၢ်တကံထံန့ၣ်. အဃိန့ၣ် ဝဲဒၣ်ပပှၤကလုာ်န့ၣ် ပတဘၣ်လိာ်သးတဲဘၣ်. ခဲခဲအံၤ ယတဲဒၣ်အံၤမးန့ၣ် ဘၣ်ဃးဒီးလၢပဟးဖီၣ်ဆူၣ်ဖီၣ်စးဝဲဒၣ်ပှၤပိာ်မုၣ်ပိာ်မၢၤလၢအကစၢ်ပှၤကလုာ်မိၢ်န့ၣ် အိၣ်ကၠီၤအဲၣ်နၤ, ကၠီၤအဲၣ်နၤ, အဝဲဒၣ်မ့မ့ၢ်လၢဟၢကၠီၤလါထီၣ်တဂၤန့ၣ် အသံမး, အမါဖိသၣ်တဂၤလဲၤပၢထီၣ်ဖဲလၢသ့ၣ်ညါအိၣ်လၢဒဝဲၢ်, အဝဲဒၣ် လၢဒဝဲၢ်န့ၣ် တ့ထီၣ်န့ၢ်ပၠးဒၣ်အဟံၣ်ဖးဒိၣ် အမါမးတသ့ၣ်ညါဘၣ်. နဆိကမိၣ်ပၠးမး နကွၢ်စးမး နီၢ်ဆၢၣ်တိၢ်ဒၢလီၤမးန့ၣ် ကၠီၤဖှ့လ့မးတသ့ၣ်ညါ ကၠီၤဖှ့လ့လဲၤဟံၣ်ကမၣ်ဘၣ်ဒံးနဒံဧါ. အဃိသတးန့ၣ် လၢသုကတဲ KTLA မတၤဒ်လဲၣ်. တၢ်လၢသုကဘၣ်ဒုးဖျိးန့ၣ် လၢပှၤကညီလၢလဲၤမၤန့ၢ် mafia တၢ်မၤ တြီပှၤကလုာ်န့ၣ် ခဲခဲန့ၣ် သုကခးတၢ်ဖဲသုကခးတၢ်အဘျုးအဖှိၣ်တအိၣ်ဘၣ်. ခးကီး သုမ့ၢ်ကခးတၢ်ပျၢ်ပျၢ်သးသး မ့ၢ်ဧါ. သုမ့ၢ်တခးတၢ်ပျၢ်ပျၢ်သးသး နသုကလဲၤမၤမတၤဒ်လဲၣ်. သုကဒုးန့ၢ်မတၤဒ်လဲၣ်. နသု KNU မး အတၢ်မၤ အတၢ် အ preparation လၢအကမၤပာ်တၢ်မၤတအိၣ်နီတမံၤမံၤ. သုကလဲၤခးမတၤဒ်လဲၣ်. ခးဖဲန့ၣ်သံဖဲန့ၣ် ခးဖဲန့ၣ်သံဖဲန့ၣ်န့ၣ် တၢ်ဘျုးအဖှိၣ်တအိၣ် မ့ၢ်ဧါ. အဃိန့ၣ် ကမျၢၢ်ဖိ အဝဲဒၣ်ခဲခဲအံၤန့ၣ် ပကဘၣ် ခဲခဲအံၤန့ၣ်နီၤ တနံၤညါန့ၣ် ပကတဲဆိတၢ်ကစီၣ်ပှဲၤပှဲၤအံၤ ဒီးပကတဲအါထီၣ်ကဒါ ဒီဒူၣ်တၢ်ကစီၣ်န့ၣ် အအံၤန့ၣ် ပလီၢ်သုသး လဲၤခါတၢ်န့ၣ် မီၤဆံၣ်သူၤမ့ၢ်န့ၢ်ဘၣ်ကဒါက့ၤလံဘျီဒုန့ၣ် KNLA သုး KNDO သုး က့ၤအိၣ်က့ၤလၢသုကစၢ်ဟံၣ်ကစၢ်ဃီန့ၣ် သုဟဲမၤလၢသုပှၤကလုာ်ဂီၢ်နာ်က့ သုဟဲမၤအလၤကါလီၤ သုဟဲမၤန့ၢ်မီၤဆံၣ်သူၤတၢ်မၤလီၤ. အဃိန့ၣ် ခဲခဲန့ၣ် အဘူးထီၣ်လံ လၢအဝဲသ့ၣ်ကထီၣ်န့ၢ်လဲၤခါတၢ်န့ၣ် ဖံဖဲဝဲလီၤတံၢ်လီၤဆဲးလံ ခဲလၢာ်ခဲဆ့လံ. အဃိန့ၣ် ပကမၤလၢအဂ့ၤကတၢၢ် ပကဘၣ်တြီဆၢလၢအဂ့ၤကတၢၢ်လီၤ. ဒးဘီမးန့ၣ် အတြီဆၢမီၤဆံၣ်သူၤကဟဲထီၣ်လဲၤခါတၢ်မ့ၢ်တန့ၢ်ဘၣ်န့ၣ် ဒးဘီဝဲန့ၣ် ပကိးလၢဘိးတသ့လၢၤဘၣ်. အိၣ်ကနဲၣ်လၢအပဲစးဘိးလဲလဲလီၤ. အၢ တမ့ၢ်ဘၣ် အဝဲဒၣ် ပခိၣ်ပနၢ်တဲယဲန့ၣ် ဘၣ်မၤယဲန့ၣ် တဘၣ်ဆဲးဘၣ်. ခဲခဲအံၤန့ၣ် သုးဟံးအနးန့ၢ်တကဲလၢၤဘၣ်လံ. အဝဲသ့ၣ်တဘၣ်သးဟံးဘၣ်န့ၣ် ခီဖျိလၢ အဝဲသ့ၣ်ကစၢ်နာ်က့ဒ်ဒ်သိးအဃိသတးန့ၣ် အဃိန့ၣ် နံၤလၢအဂ့ၤကိးဂၤဒဲး နၤလၢအဂ့ၤကိးဂၤဒဲး ဟါလၢအဂ့ၤကိးဂၤဒဲး ယွၤကဆိၣ်ဂ့ၤယပှၤကလုာ်ယပှၤကညီကိးဂၤဒဲးနီၤ. တၢ်ဘျုး.